ပှၤဒိတၢ်ကဖိတနံၤညါဒုး ကဲဝဲဆံးဆၣ်လီၤဝဲဒၣ်ခံသီလံ, လၢမ့ၢ်ဝဲဒၣ်မုၢ်ပျဲၢ်နံၤ ခဲအံၤဒုးမုၢ်လ့ၣ်အိၣ်လီၤမး, မုၢ်ပျဲၢ်နံၤန့ၣ် ကီၢ်လီၤဝါဒုးကဲဝဲဒၣ် Wednesday မးနီၤ, Wednesday ဝဲန့ၣ် Wednesday လၢကီၢ်လီၤဝါဒုးန့ၣ် လါ October ထီၣ်ဝဲ 8 သီ, 2025 မး, တနံၤညါဒုးကတဲပၠးကသုတၢ်လီၤတိၢ်လီၤဆီလၢအဂၤဒုး တအိၣ်ဘၣ် အိၣ်က့တခါလၢဘၣ်တဲပၠးကသုလၢ အခီမီန့ၣ် တဟါညါအံၤတဲပၠးက့ၤလၢတၢ်ခိၣ်တီန့ၣ် နမ့ၢ်ဘူၣ်ဘၣ်လီၤတၢ်သဘျ့မ့ၢ်ဝံၤန့ၣ် တၢ်လၢနမၤအီၤသ့သ့ၣ်တဖၣ်န့ၣ် မတၤဒုလဲၣ်မးနီၤ, တဲကဒါက့ၤမးနီၤ. အဃိန့ၣ်ဒီးအဒိခဲခဲအံၤမ့ၢ်ယၤအဒိ ပှၤကညီန့ၣ်သူၣ်လီၤပလိာ်သးလီၤပလိာ်, ဝံၤဘျီဒုန့ၣ် ပတဲလဲၣ် နဘူၣ်ဘၣ်တၢ်သဘျ့, နီၣ်ဂံၢ်ယဲၢ်ဘူၣ်ဘၣ်တၢ်သဘျ့, ဒီးနဘူၣ်ဘၣ်တၢ်သဘျ့မ့ၢ်ဝံၤလီၤဒုန့ၣ် နမၤအီၤသ့တဘျုးမံၤမးနီၤ. အဒိ မ့မ့ၢ်ယၤသိးလၢနမ့ၢ်လဲၤလၢ federal အီၤဒု နဘူၣ်ဘၣ်တၢ်တသ့ဘၣ်. ဒီးယဆိကမိၣ်န့ၣ် ပှၤကညီလၢအလဲၤလၢ federal န့ၣ်ဒု အကဘၣ်က့ၤကဒါလၢ detail လီၤ, အကဘၣ်က့ၤလၢတၢ်တဲသကိးဒီးပယီၤလီၤမး ခဲခဲန့ၣ်. ယဆိကမိၣ်န့ၣ် အဂ့ၤကတၢၢ်န့ၣ် က့ၤတဲသကိးက့ၤဒီးပယီၤ, ထံၣ်လိာ်သးဒီးပယီၤ, တဲသကိးက့ၤဒီးပယီၤလီၤ. အဝဲဒၣ်မ့ၢ်လဲၤလၢတၢ်လၢတၢ်အိၣ်ဃုာ်အီၣ်ဃုာ်အီၤန့ၣ်မး, မ့မ့ၢ်လၢမ့ၢ်လဲၤဆူထံသဘျ့ကီၢ်သဘျ့အီၤဒုဒီး အတလီၤဆီလီၤဘၣ်, ဘူၣ်ဘၣ်ဒီးတၢ်သဘျ့န့ၣ်ဝံၤလီၤ. အခီမီန့ၣ် အလဲၤယါန့ၣ်မးနီၤ, တၢ်အိၣ်သးန့ၣ်လဲၤယါန့ၣ် အခီမီန့ၣ် မ့မ့ၢ်လၢ နမ့ၢ်လဲၤလၢ federal ဒု နလဲၤဆူမဲာ်ညါတန့ၢ်ဘၣ် federal အိၣ်ဒၣ်နဘၣ်က့ၤဆူပယီၤအိၣ်လီၤ, နဘၣ်တဲသကိးလၢပယီၤလီၤ. မနၤအံၤတဟါညါန့ၣ် ယကတဲက့ၤဘၣ်ဃးလၢတၢ်လဲၤဆူထံသဘျ့ကီၢ်သဘျ့ဒီး အဒိနဘူၣ်ဘၣ်တၢ်ထံသဘျ့ကီၢ်သဘျ့ဝံၤလံတဘျီန့ၣ် တၢ်လၢနမၤအီၤသ့, မ့ၢ်ဧါ, ဘူၣ်ဘၣ်ထံသဘျ့န့ၣ် တၢ်လၢနလိၣ်ဘၣ်အီၤန့ၣ် မ့ၢ်ဒၣ်တၢ်ကပာ်ပနီၣ်နၤလီၤ. မ့ၢ်ဧါ, နဘူၣ်ဘၣ်ထံသဘျ့ကီၢ်သဘျ့န့ၣ် တၢ်လၢနလိၣ်ဘၣ်န့ၣ် မ့ၢ်ဒၣ်တၢ်ကပာ်ပနီၣ်နၤ, မ့ၢ်ဘျီဒုန့ၣ် ကလဲၤဒၣ်ဆူညါတခါဒီးန့ၣ် နမ့ၢ်ဘူၣ်ဘၣ်တၢ်သဘျ့မ့ၢ်ဝံၤန့ၣ် တၢ်လၢပှၤကညီမၤဝဲသ့ဆိကတၢၢ်တခါန့ၣ် ကိး nation recognition အဝဲန့ၣ် တၢ်လၢတၢ်ပာ်ပနီၣ်နၤန့ၣ် တၢ်ပာ်ပနီၣ်နၤန့ၣ် တဘျီတခီၣ်န့ၣ် ပှၤပာ်ပနီၣ်ထဲ nation လီၤ. ကိးလၢလၢ ဖဲနအိၣ်ဝဲဒၣ်လၢအ recognize န့ၣ် ပှၤကညီန့ၣ် မ့ၢ်ဘူၣ်ဘၣ်တၢ်သဘျ့ခဲအံၤ ပှၤတတူၢ်လိာ်ဘၣ်လီၤတံၢ်လံ. ပှၤမ့ၢ်တတူၢ်လိာ်နၤဘၣ် ဘၣ်ဆၣ်သနာ်က့န့ၣ် အ recognize န့ၣ် နလဲၤဆှၢထီၣ်န့ၢ်, နလဲၤဆှၢထီၣ်န့ၢ်လၢ ခီမီလၢကိးလၢ nation န့ၣ် ကိးလၢ nation platform မး နလဲၤတီန့ၢ်လၢ nation န့ၣ် အဝဲန့ၣ် လဲၤဆှၢထီၣ်န့ၢ် အဝဲဒၣ်န့ၣ် မ့ၢ်တၢ်တခါလၢယဆိကမိၣ်န့ၣ် အကဲသးညီမး nation န့ၣ် ဘၣ်ဃးလၢတၢ်ကတူၢ်လိာ်န့ၢ် nation န့ၣ်မးနီၤ. မ့မ့ၢ်လၢ state ဒီး government ဒုးကဟဲလၢလီၢ်ခံဒံး ယဆိကမိၣ်န့ၣ်. အဃိန့ၣ်ဒီးအဂၤတမံၤအီၤဒုန့ၣ် တၢ်လၢတၢ်ကဲဘျုးကဲဖှိၣ်လၢအဂၤတမံၤအီၤဒုန့ၣ် နဘူၣ်ဘၣ်ထီၣ်လီၤတၢ်သဘျ့မ့ၢ်ဝံၤန့ၣ် ကလီကိးလၢ active, န active ဝဲဒၣ်န state သ့ ပှၤမ့ၢ်တပာ်ပနီၣ်နၤဘၣ်သ့ၣ်ဂ့ၤန့ၣ် န active ဝဲဒၣ်န state, န active ဝဲဒၣ် ခီမီန့ၣ် government လၢနပဒိၣ်မးနီၤ. န active state န့ၣ် ခီမီန့ၣ် ဒုးအိၣ်ထီၣ်ဝဲ နထံကီၢ်တၢ်စိတၢ်ကမီၤသ့ၣ်တဖၣ်ဒီး နသူၣ်ဝဲ မ့ၢ်ပဒိၣ်တအိၣ်ဘၣ်စၢၤလံ နဘူၣ်ဘၣ်တၢ်သဘျ့န့ၣ် တၢ်လၢနဘူၣ်ဘၣ်တၢ်သဘျ့ဝံၤန့ၣ် ခီမီန့ၣ် နပဒိၣ်န့ၣ်အိၣ်ဘၣ်စၢၤလံ. နပဒိၣ်မ့ၢ်အိၣ်မး နဘူၣ်ဘၣ်တၢ်သဘျ့မး နီၢ်ကီၢ်န့ၣ် ပဒိၣ်မ့ၢ်အိၣ်မး နဘူၣ်ဘၣ်တၢ်သဘျ့န့ၣ်ကီမး. အဃိန့ၣ် တၢ်လၢ state တခါအံၤန့ၣ် အဲၣ်ဒိးတဲပၠးသုလၢ state နဘူၣ်ဘၣ်တၢ်သဘျ့ဝံၤန့ၣ် နမၤလၢ state တၢ်လၢ န active ဝဲဒၣ် state န့ၣ် ကိးလၢ state န့ၣ် ခီမီန့ၣ် ထံကီၢ်တၢ်စိတၢ်ကမီၤလၢအဒိ နမ့ၢ်အိးထီၣ်ဝဲဒၣ်ထံဆၢကီၢ်ဆၢဒီးယိၤ ခီမီန့ၣ် လၢဝဲတပၤန့ၣ် ဆီလီၤပှၤကညီနီၣ်တယၢ်လၢပာ်ဆီလီၤနီၣ်ယၢ် နမ့ၢ်ဒုးအိၣ်ထီၣ်ဝဲဒၣ် immigration checkpoint နမၤန့ၢ်လီၤမး. တၢ်ဝဲန့ၣ် တလိၣ်လၢနလဲၤခီဖျိလၢပယီၤလီၤဘၣ်. မ့ၢ်ဝဲလဲၣ် တုၤလၢနဘူၣ်ဘၣ်တၢ်သဘျ့လီၤန့ၣ် နၤန့ၣ်ကဲ နတၢ်ခွဲးတၢ်ယာ်အိၣ်ပှဲၤတုာ်လီၤမး. မ့ၢ်လၢ UN န့ၣ် အတၢ်အိၣ်မး UN န့ၣ် အတၢ်ပာ်မၤနီၣ်မၤဃါန့ၣ်အိၣ်ပှဲၤတုာ်လီၤ. နဘူၣ်ဘၣ်တၢ်သဘျ့မ့ၢ်ဝံၤဘၣ်ဆၣ်သနာ်က့န့ၣ် နပှၤမ့ၢ်တတူၢ်လိာ်နနီၢ်ဂၤတဘ့ၣ်န့ၣ် န exercise ဝဲဒၣ်နတၢ်ခွဲးတၢ်ယာ်ဒ်သိးထံကီၢ်လၢသဘျ့တဘ့ၣ်သ့လီၤမး. အဃိန့ၣ် state ဝဲ state သ့ဘျီန့ၣ် န state ဝဲဒၣ် nation အခီမီတၢ်မ့ၢ်လဲၤပြၢတၢ်လၢဘၣ်ဃးလၢတၢ်ဆဲးတၢ်လၤလၢယသး Olympic န့ၣ် ဖဲတၢ်ဒိးညီကတၢၢ်ယသး Olympic န့ၣ် အဝဲန့ၣ် nation န့ၣ် အခိၣ်တိဒု ဘၣ်သ့ၣ်ပှၤတတူၢ်လိာ်နၤ နမ့ၢ်ဆှၢထီၣ်ကယီကယီဒီး မ့ၢ်အိၣ်ဒီးနကံၢ်စီမ့ၢ်ထီၣ်ဘးန့ၣ် နယသးလၢ Olympic န့ၣ် တလိၣ်လၢနထံသဘျ့ကီၢ်သဘျ့ဘၣ် နလဲၤသ့. ယသးလၢ Olympic န့ၣ် ပၢၢ်ဒုးဒၣ်လဲာ်လၢ အဝဲဒၣ် ပှၤဘၣ်ကီဘၣ်ခဲမးန့ၣ် လၢခၢၣ်စးမးလဲၤဝဲသ့ဒံး. အဃိန့ၣ်ဒီး တၢ်လၢညီကတၢၢ်လၢနမ့ၢ်ဘူၣ်ဘၣ်တၢ်သဘျ့မ့ၢ်ဝံၤန့ၣ် နမၤကန့ၢ်ဝဲဒၣ် နမၤကန့ၢ်ဝဲဒၣ် nation တခါလၢယဆိကမိၣ်ကန့ၢ်ညီကတၢၢ်လီၤ. မ့မ့ၢ်လဲၤဂၤဒုးကကီမးကကီ. အဃိန့ၣ်ဒီး မ့မ့ၢ်လၢနမ့ၢ်လဲၤလၢ federal ဒုး နမၤတန့ၢ်နီတမံၤဘၣ်တၢ်ဒ်အံၤ နမၤတၢ်တန့ၢ်နီတမံၤဘၣ် အိၣ်ဒၣ်နဘၣ်လဲၤလၢပယီၤအဖီလာ်ခဲလၢာ်လီၤ. ဘၣ်လဲၤလၢကီၢ်ပယီၤခၢၣ်စးခဲလၢာ်လီၤ. အဝဲန့ၣ်မ့ၢ်တုၤလၢနမ့ၢ်လဲၤဘူၣ်ဘၣ်တၢ်သဘျ့ဝံၤန့ၣ် ကိးလၢ nation န့ၣ် လဲၤဝဲဒၣ်လၢကီၢ်သူလ့ၤ nation, ကီၢ်သူလ့ၤ nation န့ၣ် ဝဲနမၤသ့ဒီးန active ဝဲဒၣ် န state အတၢ်စိတၢ်ကမီၤ နထံကီၢ်တၢ်စိတၢ်ကမီၤ နကဒုးအိၣ်ဝဲဒၣ် passport မ့ၢ်ဂ့ၤ နကဒုးအိၣ်ထီၣ်ဝဲဒၣ် ကၢ်သိးတၢ်နီၣ်ကါသိလ့ၣ်မ့ၢ်ဂ့ၤ မတၤဒုမတၤဒုမတၤဒု ကီးလၢဘၣ်ကိးလၢလဲၤစူၤလဲၤစ့ဒၣ်န့ၣ် နဒုးအိၣ်ဒၣ်နကစၢ်သ့ခဲလၢာ် ပၢၢ်ဒုးဒၣ်လဲာ်လၢက့ဒၣ်လဲာ်မး နဒုးအိၣ်ထီၣ်တသ့ဒံး. အဝဲန့ၣ် တၢ်လၢနမ့ၢ်ဘူၣ်ဘၣ်တၢ်သဘျ့ဝံၤလီၢ်ခံန့ၣ်မး အဝဲန့ၣ် တၢ်လၢနမၤသ့ဒီဒူၣ် ထံသဘျ့ကီၢ်သဘျ့ အဂၤတမံၤအီၤဒုဒီးန့ၣ် နဘူၣ်ဘၣ်တၢ်သဘျ့မ့ၢ်ဝံၤလံန့ၣ် ပသ့ၣ်ညါတၢ်လီၤ နဘူၣ်ဘၣ်တၢ်သဘျ့ဝံၤန့ၣ် တမ့ၢ်လၢပှၤကတူၢ်လိာ် ပှၤကညီတမ့ၢ်လၢပှၤကတူၢ်လိာ်ဘျီဃီဘၣ်န့ၣ် အလီၤတံၢ်လံတၢ်ခါန့ၣ်မးနီၤ. အဃိန့ၣ်ဒီး နဘူၣ်ဘၣ်တၢ်သဘျ့မ့ၢ်ဝံၤလီၤန့ၣ် တၢ်လၢနမၤသ့တခါဒုန့ၣ် နဘၣ် နဂဲၤလိာ်ဝဲလၢထံဂၤကီၢ်ဂၤ လၢ UN မ့ၢ်ဂ့ၤ နဂဲၤလိာ်သ့ နလီၤဘံၤဝဲဒၣ်ထံကီၢ်တဘ့ၣ်တဘ့ၣ်အီၤဒီး နမၤဝဲသ့လီၤ. ဝဲန့ၣ် နဘူၣ်ဘၣ်တၢ်သဘျ့မ့ၢ်ဝံၤန့ၣ် နဘူၣ်ဘၣ်တၢ်သဘျ့တဝံၤဘၣ်န့ၣ် နမ့ၢ်တဘူးအါတၢ်သဘျ့န့ၣ် အဝဲန့ၣ် နမ့ၢ်တဘူးအါတၢ်သဘျ့ နအိၣ်ဒၣ်တၢ်လၢကီၢ်ပယီၤတၢ်အံၣ်လီၤဝါလီၤလီၤန့ၣ် နမၤတသ့နီတမံၤဘၣ်တၢ်ဒ်န့ၣ်. ဒီးအဂၤတမံၤအံၤန့ၣ် ခဲခဲတၢ်ခွဲးတၢ်ယာ်အိၣ် ပှၤကညီဖိန့ၣ် လၢအမဲရကၤန့ၣ် လၢ 2008, 2006, 2007 ဒီးခဲခဲအံၤ ပတဲလၢသူၣ်ဘီၣ်သးစၢ် ပှၤ generation လၢဟဲလၢကီၢ်ချၢသ့ၣ်တဖၣ်ခဲခဲန့ၣ် ဖျိထီၣ်ကၠိဖျိထီၣ်ကီၢ်ဒီဒူၣ်လံ, တနီၤဖျိထီၣ် master အိၣ် ခဲခဲထီၣ်လၢ doctor degree န့ၣ်ထီၣ်ရူၤလီၤ. ခီမ့ၢ်လၢဆူညါဒီး 5 နံၣ်လီၤန့ၣ် ပှၤကညီဖိကဖျိထီၣ် doctor ဒီဒူၣ်လီၤ အမဲရကၤ, ကဖျိထီၣ် doctor အိၣ် ကဖျိထီၣ်လၢ bachelor အိၣ်, doctor အီၤဒ်ပစံးလၢအ line တဖၣ် line မး line အိၣ်ဒီဒူၣ်မး, အကျိၤအိၣ်တမူ doctor တနီၤကကဲလၢဘၣ်သ့ၣ်ကကဲကသံၣ်သရၣ်, တနီၤကကဲဝဲဒၣ်လၢ အဝဲဒၣ် လၢဘၣ်ဃးလၢကွၢ်ဒၣ်လၢရူလၢတ့လၢ administration မ့ၢ်ဂ့ၤ, တနီၤကဖျိ doctor လၢ ပတဲလၢ social worker လၢတၢ်အံးထွဲကွၢ်ထွဲဝဲဒၣ် ပှၤတဝၢမ့ၢ်ဂ့ၤဝဲန့ၣ် doctor ဒ်အိၣ်ဒီဒူၣ်လီၤ ဝဲန့ၣ် ကဖျိထီၣ်လီၤ. ခါဆူညါန့ၣ် 5 နံၣ်လီၤန့ၣ် ကဖျိဒီဒူၣ်ညါ ယနၢ်ပၢၢ်, အဃိန့ၣ် ခဲခဲဒုး master န့ၣ် ဖျိထီၣ်ရူၤလီၤ master, မ့ၢ်ဆူညါဒီးပတီၢ်န့ၣ် လဲၤလၢ doctor လီၤ. အဃိန့ၣ်ဒီး ပှၤကညီတၢ်အိၣ်သးန့ၣ် ယဆိကမိၣ်န့ၣ် ဘၣ်ဂီၢ်ဘၣ်ဒွးမး မ့ၢ်လဲၤလၢထံသဘျ့ကီၢ်သဘျ့အဂီၢ်န့ၣ် ပှၤလၢကီၢ်ချၢသ့ၣ်တဖၣ်အံၤဒီး မ့ၢ်ဂဲၤလိာ်က့ၤ ပှၤလၢကီၢ်ပူၤဒီးဂဲၤလိာ်က့ၤ ခီမီဂဲၤလိာ်ကိးကပၤဒဲးလီၤ. အိၣ်ကီၢ်ချၢဒီးဂဲၤလိာ် အိၣ်လၢကီၢ်ပူၤဂဲၤလိာ်န့ၣ်ဝဲန့ၣ် ထံသဘျ့ကီၢ်သဘျ့န့ၣ် ယဆိကမိၣ်န့ၣ် တၢ်မုၢ်လၢ်အိၣ်မး. မ့မ့ၢ်လၢ နမ့ၢ်ဂဲၤလိာ်ယသးလၢကီၢ်ပယီၤ federal လီၤဒီး ထံဂၤကီၢ်ဂၤမၤစၢၤနၤတသ့ဘၣ်. အိၣ်ဒၣ်လၢနဘၣ်က့ၤတဲတပယီၤလီၤတဂၤန့ၣ်, မ့ၢ်လဲၣ် ပအိၣ်လၢကီၢ်ချၢနမၤနီတမံၤအီၤ, န lobby နမၤတသ့နီတမံၤအီၤမး တၢ်ဒ်န့ၣ်. အဝဲအီၤဒ်န့ၣ်ဒီး အဝဲအီၤဒ်ပှၤကညီဒ်အတၢထီၣ်ပတီၢ်ဒ်လၢ နကန့ၢ်ဝဲဒၣ်လၢ full recognize ဒ်ယဆိကမိၣ်တညီဘၣ်. ဘၣ်ဆၣ်သနာ်က့ဒီး နမ့ၢ်မၤကယီကယီဒီး ကဲထီၣ်သးသ့ဒီး တၢထီၣ်ပတီၢ်ဒ်နကအိၣ်ဝဲဒၣ်ဖဲလၢ ကိးဝဲဒၣ်လၢ recognized state status လီၤ. Recognized state status လီၤ. ဒီးအဝဲန့ၣ်တၢ်ပၣ်ဒ်တဲဘျီအါလံ ပှၤလၢအဲၣ်ဒိးသ့ၣ်ညါမၤလိအါရၢဒီး သုက့ၤကွၢ်က့ၤလၢယ YouTube ပူၤန့ၣ် သ့လီၤ. အဒိန့ၣ် လဲၤတီၣ်ထီၣ်လၢ UN ဒီးတဆီတဆီဒီး ပှၤမ့ၢ်တူၢ်လိာ်နၤ two third ဒီးသ့, အဝဲန့ၣ် ခီမီန့ၣ် တၢ်ပာ်ပနီၣ်နၤလၢတၢ်အလီၢ်ဘၣ်အိၣ်လၢပှၤဟ့ၣ်လီၤနီၢ်ဆံၣ်နီၤ ပှၤဟ့ၣ်လီၤသ့မး ခီမီန့ၣ် ပိၢ်စၢ်န့ၣ်လဲၤဝဲတဆီတဆီမး နာ်က့ဒီး တၢ်ကလုာ်ထံသဘျ့ကီၢ်သဘျ့ဒီး တမ့ၢ်လၢတၢ်အညီဘၣ် ခဲအံၤဆၢကတီၢ်ခါအံၤနာ်က့ တမ့ၢ်စ့ၢ်ကီးတၢ်တခါလၢအကီယ့ၢ်ဘၣ်မး. အဃိန့ၣ်လဲၤဆူညါတခါဒီး အဝဲန့ၣ်က့ၤကဒါလၢတၢ်မုၢ်ကီၢ်န့ၣ် နမ့ၢ်ဘူးဘၣ်တၢ်သဘျ့အီၤဒီး ပှၤကညီတၢ်ဒီး တၢ်ဘူးဘၣ်တၢ်သဘျ့အီၤဒီး အရ့ဒိၣ်ကတၢၢ်ဒီး တၢ်ဘူးဘၣ်တၢ်သဘျ့တခါဒီး တမၤနီတဘျီဒံးဘၣ်. ခီမီန့ၣ် မ့ၢ်အဲၣ်ဒိးမၤဝဲဒီး ခါဆူညါဒီး ကလိၣ်ဘၣ်လၢတၢ်ကပာ်ပနီၣ်မ့ၢ်ဧါ. မ့မ့ၢ်လၢ federal ဒီး နမၤတသ့ဘၣ် အိၣ်ဒၣ်လၢ ယတဲမုၢ်ကီၢ်လီၤ. Federal ဒီး အိၣ်တမးက့ၤတဲတကိးလၢပယီၤလီၤ. ယၤယမ့ၢ်ကဲဝဲပှၤတဂၤလၢယမၤ federal ခဲခဲအံၤန့ၣ် ယက့ၤတဲကိးလၢပယီၤလီၤ. မ်လၢပယီၤန့ၣ် ခဲခဲန့ၣ် ယမ့ၢ်ကွၢ်တဂၤလၢတၢ်အိၣ်သးန့ၣ် ပယီၤသုးန့ၣ် အဂံၢ်ဘါက့ၤဆူၣ်ထီၣ်အဃိဒီး ပှၤလၢအထီဒါပယီၤသုးတဖၣ်န့ၣ် ခါဆူညါန့ၣ် ဖျါလၢကလီၤလီၤ. ကလီၤအဃိန့ၣ်ဒီး ခဲခဲန့ၣ် တၢ်လီၢ်တၢ်ကျဲလၢပှၤကညီထီၣ်န့ၢ်ပာ်စၢၤသ့ၣ်တဖၣ်န့ၣ် ကွၢ်မ့ၢ်လဲၤမၤပတုာ်တၢ်ခးဒီးပယီၤခဲခဲန့ၣ် တၢ်လီၢ်တၢ်ကျဲဘၣ်န့ၣ် နပၢၤဃာ်အီၤန့ၢ်မး. နမ့ၢ်တမၤပတုာ်တၢ်ခးဒီးပယီၤဘၣ်ဒီး အဒိခဲခဲန့ၣ် ပယီၤမ့ၢ်က့ၤထီၣ်ကဒါတၢ်လီၢ်ဘၣ်န့ၣ် နပၢၤဃာ်တန့ၢ်ဘၣ်. အဃိန့ၣ် တၢ်လၢပှၤကမၤထံရူၢ်ကီၢ်သဲး တၢ်ဒုးတၢ်ယၤန့ၣ် ဒ်သိးလၢ တၢ်တၤကျိၣ်တၤစ့လီၤ. တၢ်လၢပှၤတၤကျိၣ်တၤစ့န့ၣ် နအီၣ်ဃာ်အီၣ်လဲၤလိၤလီၤ. တုၤလၢနမ့ၢ်ဆူလီၤ နမ့ၢ်သ့ၣ်ညါနဆူလီၤ နမ့ၢ်ပတုာ်လီၤ နမ့ၢ်ဝံၤအီၣ်ထွဲ နမ့ၢ်ထွဲလီၤ. အဝဲန့ၣ် ထံဂ့ၢ်ကီၢ်ဂ့ၢ်န့ၣ်ယါန့ၣ်လီၤ. ပှၤမၤထံရူၢ်ကီၢ်သဲးန့ၣ် ခဲခဲန့ၣ် ပယီၤန့ၣ် ပထံၣ်လၢ ပယီၤသုးန့ၣ် ထံၣ်လၢဟဲက့ၤထီၣ်ကဒါတၢ်လီၢ်လံအဃိန့ၣ် ဒ်သိးတၢ်လီၢ်န့ၣ် တက့ၤလီၤကဒါဆူပယီၤစုပူၤခဲလၢာ်ဘၣ်န့ၣ် အဂ့ၤကတၢၢ်န့ၣ် နီၢ်ကီၢ်န့ၣ် ပှၤဘၣ်က့ၤတဲလိာ်သး တဲသကိးကဒါဒီးပယီၤလီၤ. ပတုာ်က့ၤတၢ်ဒုးတၢ်ယၤ ပတုာ်က့ၤတၢ်ခး ပယီၤလၢပှၤကညီဘၣ်စၢၤန့ၣ် ပတုာ်က့ၤတၢ်ခး အဝဲန့ၣ် ပတုာ်တၢ်ခးလီၤ. ခီမီပယီၤကဒဲကဒဲမ့ၢ်အ့ၣ်လီၤ အ့ၣ်လီၤသးဝဲဒုးဒုးဒၣ်ဝဲ တလိၣ်မၤဘံဘူသးလၢၤဘၣ်. က့ၤနုာ်လီၤလီၤတဲသကိးက့ၤဒီးပယီၤလီၤန့ၣ် တၢ်လီၢ်လၢနထီၣ်န့ၢ်ပာ်စၢၤဒၣ်န့ၣ် နယီၢ်တံၢ်ဃာ်ဘၣ်စၢၤ ခီမီယီၢ်တံၢ်ဃာ်ဘၣ်စၢၤ မ့ၢ်လဲၣ် နမ့ၢ်ပတုာ်တၢ်ခးလံလီၤန့ၣ် ပယီၤန့ၣ် အဝဲကမၤထီၣ်တၢ်လီၢ်န့ၣ်တသ့လၢၤဘၣ်. မ့ၢ်လဲၣ် နဘၣ်ဃ့ခွဲးလၢနဘၣ်မၤထီၣ် နသုးကလၢၤသ့ၣ်တဖၣ်န့ၣ်ဘၣ်. အဝဲန့ၣ် ခီမီန့ၣ် အိၣ်တဂၤလၢလီၢ် အိၣ်တဂၤလၢလီၢ်မး တၢ်အိၣ်သးန့ၣ်လဲၤယါန့ၣ်မး ခီမီန့ၣ် နကဘၣ်က့ၤမၤနၢ်လၢပှၤကညီတၢ်အိၣ်သးခဲဒုး ယမ့ၢ်ကွၢ်ယသိးလၢ KNU တၢ်အိၣ်သးဒုးဖးကီညါမ့ၢ်လဲၣ် KNU ခီဖျိလၢမၤသကိးဒီး NUG အဃိန့ၣ်ဒီး လၢအဝဲကတဲသကိးဒီးပယီၤအဂီၢ်ဒီး ယဆိကမိၣ်န့ၣ် ကဲထီၣ်တၢ်ကီတၢ်ခဲဒီဒူၣ်ဘၣ်ဒုး အကျဲအိၣ်ဒၣ်တဘိလၢပှၤလၢအတဲသကိး ပှၤလၢအမၤသကိးဒီး NUG ရဲၣ်န့ၣ် အကျဲအိၣ်ဒၣ်တဘိလၢအကဘၣ်အိၣ်ဘှံးလီၤ. ခီမီန့ၣ် ဟးထီၣ်ဝံၤလၢ KNU တၢ်ကရၢပူၤဒီး ကရၢပူၤမ့ၢ်ဂ့ၤဘျီန့ၣ် ကဲက့ၤပှၤဟ့ၣ်ကူၣ်ဟ့ၣ်ဖးတၢ်လီၤဒီး တီၣ်ထီၣ်ပှၤလၢအသီခဲလၢာ်လီၤဒီး ပှၤလၢအသီရဲၣ်န့ၣ် ကဘၣ်ဆီတလဲက့ၤတၢ်မၤကျဲလီၤမး ကျဲအိၣ်ဝဲန့ၣ်လီၤ. မ့ၢ်အိၣ်ဒံးပှၤလိၣ်လီၢ်လီၢ်ဒီး ခီမီန့ၣ် တၢ်လီၢ်လၢပယီၤထီၣ်န့ၢ်သ့ၣ်တဖၣ်အံၤ ခါဆူညါယဆိကမိၣ်ပယီၤကဟဲထီၣ်ကဒါန့ၢ်ခဲလၢာ်လီၤ. ပယီၤကဟဲထီၣ်ကဒါက့ၤလီၤမး ခီမီလဲၣ် ပယီၤပာ်က့ၤခဲလၢာ်ဒုၣ်ဒါ ပယီၤပာ်လၢ terrorist အဃိန့ၣ်ဒီး ခီမီန့ၣ် ပယီၤကဟဲဟံးန့ၢ်ဝဲလီၤတံၢ်လီၤမး. နမ့ၢ်ကဟဲမၤဆံးဆံးမီၢ်ဒီးပတဲတဘၣ်မး နာ်က့နမ့ၢ်မၤပတုာ်ဆိတၢ်ဒုးတၢ်ယၤခဲခဲအံၤဒ်န့ၣ် ကဲထီၣ်ဝဲတၢ် တၢ်ကွၢ် တၢ် ပတဲလဲၣ် တၢ်ကွၢ်စးလၢပယီၤအဂီၢ်န့ၣ် တုၤလၢနမၤပတုာ်တၢ်တခါလီၤန့ၣ် အိၣ်တဂၤလၢလီၢ်လီၤ ပကတဲသကိးဒီး ယန့ၣ် အဝဲန့ၣ်က့ၤကဒါကဒီးလၢ detail မးနီၤ. မ့ၢ်က့ၤကဒါလၢ detail အီၤဒ်န့ၣ် ပယီၤဒ်န့ၣ် တၢ်လီၢ်လၢနထီၣ်န့ၢ်ဘၣ်န့ၣ် နယီၢ်တံၢ်ဂၤဘၣ်ယန့ၣ် ဘျီဒ်န့ၣ် ခီမီပယီၤနာ်က့ဒီး အဝဲတဟဲမၤအါထီၣ်လၢၤဘၣ်. မ့ၢ်မၤအါထီၣ်ဒီး အလီၢ်မ့ၢ်လၢခးနခးပၢ နခးဝံၤလီၤနထံၣ်လၢကီးတဲသကိးလိာ်သး တၢ်အံၤကီးဒိၣ်လၢၤဘၣ်ဒ် အဒိန့ၣ် ယမ့ၢ်ကဲခိၣ်ကဲနၢ်န့ၣ် ယကမၤယလီၤမး. အဒိယမ့ၢ်ကဲခိၣ်ကဲနၢ်န့ၣ် ခဲခဲန့ၣ် ပယီၤန့ၣ် ပယီၤန့ၣ် ယစံးန့ၣ် ပယီၤလၢမ့ၢ်အီၤလဲၤတဒူၣ်န့ၣ်မးလၢဝ့ၢ်ပူၤန့ၣ် ယကပတုာ် ယကထံၣ်လီၤကးသးဒီး ဒီးယကပတုာ်တၢ်ခး ဘျီဒီးပကစးထီၣ်တဲကဒီး မ့မ့ၢ် NCA ခီစးထီၣ်တဲကဒီးယၤန့ၣ် ခီမီန့ၣ် ကဘၣ်ပှ့ၤဝဲတၢ်ဆၢကတီၢ်မး ပှၤကညီဖိလိၣ်ဝဲတၢ်ဆၢကတီၢ်လၢ ကဘၣ်ပှ့ၤဝဲတၢ်ဆၢကတီၢ်လၢကမၤထီၣ်ဂံၢ်ဘါမ့ၢ်ဂ့ၤ ကသူၣ်ထီၣ်ဝဲဒၣ်အထံရူၢ်ကီၢ်သဲး ကမၤထီၣ်ဝဲကစၢ်တၢ်မၤအဂီၢ်မး. နမ့ၢ်တပှ့ၤန့ၢ်တၢ်ဆၢကတီၢ်ဘၣ်ဒီး တၢ်ဆၢကတီၢ်တအိၣ်လၢနကမၤကစၢ်တၢ်မၤဘၣ်. ခီမီန့ၣ် တၢ်ဆၢကတီၢ်တအိၣ်လၢပှၤကညီန့ၣ် ကမၤကစၢ်ထံရူၢ်ကီၢ်သဲးဘၣ်. အကဘၣ်မၤတၢ်ပယီၤထံရူၢ်ကီၢ်သဲးထီဘိလီၤမး. ပယလဲၤကွဲးတၢ်တဖျၢၣ်အံၤ အဝဲဒၣ်လီၤတဲာ်ဒီး independent လၢ INDE မး အံၤလီၤတဲာ်ဖဲတိၢ်အံၤ ကွဲးဒၣ်ကမၣ် တဲတတိၢ်မးနီၤ. အဝဲဒၣ် အဝဲန့ၣ်မ့ၢ်တၢ်တခါလၢယအဲၣ်ဒိးတဲပၠးသုမးနီၤ. အဝဲန့ၣ်မ့မ့ၢ်လၢယၤတဂၤဖီခိၣ်မးနီၤ. အဒိခဲခဲအံၤမၤနၢၤပျီန့ၣ် ပှၤမ့ၢ်လဲၤမၤဝဲတုၤတၢ်တုၤတၢ်ခးခဲအံၤ မၤနၢၤပျီန့ၣ် တၢ်မ့ၢ်က့ၤသူၣ်ထီၣ်ကဒါက့ၤတၢ်လီၢ်တၢ်ကျဲ ကနၤမၤဝဲသ့ မ့မ့ၢ်န့ၣ် ခဲခဲ ပတုာ်က့ၤတၢ်ခးလီၤသူၣ်ထီၣ်က့ၤမၤနၢၤပျီန့ၣ် မၤက့ၤဒၣ်မၤနၢၤပျီ နာ်က့န့ၣ် လၢတၢ်အိၣ်သးဖီခိၣ်ဒီး ယကွၢ်ကပတုာ်တၢ်ခးဝဲတဖၣ်ကိးယၤ မ့ၢ်ပတုာ်တၢ်ခးဒီးဘၣ်သ့ၣ် KNLA န့ၣ် ကဘၣ်ခးဒီး PDF လီၤ. အဝဲန့ၣ်တခါမးနီၤ. အဝဲန့ၣ်ဆူညါတခါအီၤဒ်န့ၣ် ယက့ၤတဲပၠးဒၣ်သုလၢ အဝဲဒၣ် ခါဒီး အဃိန့ၣ်ဒီး ယသုဒီးယတဲမုၢ်ကီၢ်လီၤ. အဝဲန့ၣ် တုၤလၢနမ့ၢ်ဘိးဘၣ်တၢ်သဘျ့ဝံၤလံဘျီန့ၣ်ဒီး တၢ်လၢနကဘၣ်မၤန့ၣ်မနုၤ န target လၢနကဘၣ်မၤန့ၣ် nation ပှၤကဘၣ်ပာ်ပနီၣ်ဝဲဒၣ်န nation ပှၤကဘၣ်ပာ်ပနီၣ်န state ပှၤကဘၣ်ပာ်ပနီၣ်ဝဲဒၣ်န government ဝဲမးပှၤကိးဒၣ်လၢ full recognize လၢတၢ်ပာ်ပနီၣ်လၢပှဲၤလီၤ. အဃိန့ၣ် နကီၢ်သူလ့ၤပဒိၣ်ကဘၣ်အိၣ်မ့ၢ်ဧါ, ကီၢ်သူလ့ၤပဒိၣ်အိၣ်နသူၣ်ထီၣ်ဝံၤလီၤန့ၣ် အဝဲန့ၣ်တၢ်မၤဝဲလီၤ. အဝဲအံၤန့ၣ်ဒီး တၢ်လၢနမၤပာ်ပနီၣ်နၤ ပှၤကပာ်ပနီၣ်နၤဆိကတၢၢ်တခါန့ၣ် ကမ့ၢ်ဒၣ်ထံအဝဲ nation ကလုာ် nation ကိးလၢကီၢ်သူလ့ၤ nation န့ၣ် ဆိကတၢၢ်တခါ, ခံခါတခါလၢတၢ်ပာ်ပနီၣ်နၤအညီကတၢၢ်န့ၣ် ကီၢ်သူလ့ၤ government ကီၢ်သူလ့ၤပဒိၣ်န့ၣ် တၢ်ပာ်ပနီၣ်နၤသ့ယဲလၢခံတကျဲ, မ့မ့ၢ်လၢ state တခါဃီဒုန့ၣ် တၢ်ဂ့ၢ်ကီအိၣ်, ကၢ်သိးလၢပှၤကညီတပယီၤန့ၣ် မ့ၢ်တမၤန့ၢ်တၢ်သးလီၤပလီၢ်ဘၣ်န့ၣ် ပှၤကပာ်ပနီၣ်နၤဖးကီညါ, မ့ၢ်လဲၣ် နာ်က့အီၤဒုဒီး ပယီၤမ့ၢ်တဲတကိးအီၤဒုဒီးနတဲ, ပယီၤမ့ၢ်တတဲတကိးဘၣ်အီၤဒုဒီး နဘၣ်အိၣ်ကၢ်န့ၣ်လီၤ. မ့ၢ်လဲၣ်ပယီၤန့ၣ်ဒုဒီး အံၣ်စရ့လးဒုအတလီၤဆီသးလၢကိးဘၣ်တဲဝံၤလံ. အဃိန့ၣ်ဒီး လၢအကဟ့ၣ်နထံနကီၢ်တဟ့ၣ်ဘၣ်အဃိန့ၣ်ဒီး နာ်က့န့ၣ် အစှၤကတၢၢ်န့ၣ် ပှၤကညီန့ၣ် ခွဲးယာ်အိၣ်လၢ တၢ်မုၢ်လၢ်အိၣ်ဒံးလၢပှၤတၢ်ကမၤန့ၢ်တၢ်ပာ်ပနီၣ်လၢထံဂၤကီၢ်ဂၤန့ၣ် nation တခါဒီး government ခံခါ အခီမီန့ၣ် မ့မ့ၢ်လၢ state တခါလၢဘၣ်သ့ၣ်ကကီမးနီၤ. အဝဲန့ၣ်မ့ၢ်တၢ်တခါလၢပဘၣ်သ့ၣ်ညါ, အဝဲန့ၣ်လၢထံသဘျ့ကီၢ်သဘျ့တခီပၤမးနီၤ. အဝဲဒၣ်မ့မ့ၢ်လၢ federal တခီဒီး federal ဒုတၢ်လိၣ်ဒုတဘၣ်ဃးလိာ်သးဘၣ်, federal တၢ်တပာ်ပနီၣ်နီတမံၤဘၣ်. အဝဲဒၣ်တၢ်က့ၤမၤတကိးတကိးဒီးပယီၤတၢ်တ့သးဖျီသးလၢပယီၤအဃိန့ၣ် အဂၤတမံၤအီၤဒုနီၤ အဝဲန့ၣ် အဒိ မ့ၢ်တၢ်သူၣ်ထီၣ်ကီၢ်သူလ့ၤပဒိၣ်မ့ၢ်ဝံၤလီၤတံၢ်လီၤဆဲးဒီး ပှၤဂၤမ့ၢ်တူၢ်လိာ်မးနီၤ, မ့ၢ်လဲၤလၢထံသဘျ့ကီၢ်သဘျ့န့ၣ် ပထံၣ်လီၤအံၤ ခီမီန့ၣ်လၢအမဲရကၤမ့ၢ်ဂ့ၤ လၢ Europe မ့ၢ်ဂ့ၤ လၢ Asia မ့ၢ်ဂ့ၤ လၢ Africa မ့ၢ်ဂ့ၤ လၢ Australia မ့ၢ်ဂ့ၤ ကီၢ်လၢဂၤတအိၣ်ဒံးမးနီၤ. အဝဲန့ၣ်ကီၢ်သူလ့ၤပဒိၣ်န့ၣ် ကဘၣ်ပာ်လီၤဝဲဒၣ်အပှၤသ့ၣ်တဖၣ်လၢကီၢ်ကိးဘ့ၣ်ဒဲးလီၤ. လၢက lobby ဝဲဒၣ်ပဒိၣ်သ့ၣ်တဖၣ်န့ၣ် အမဲရကၤဒီး အမဲရကၤကဘၣ် lobby အမဲရကၤကီၢ်တကီၢ်ဒၣ်ဝဲလီၤ. အဒိအလီၢ်မ့ၢ်အိၣ်လၢဘၣ်လဲၤ lobby လၢ South America ဒီး ပအိၣ်လၢအမဲရကၤဒီးန့ၣ် ကဘၣ်လဲၤလၢ South America ဒီး ကဘၣ်လဲၤ lobby ဝဲဒၣ် South America အပဒိၣ်ပပှၢ်သ့ၣ်တဖၣ်မးနီၤ. အဝဲန့ၣ် ဒီးပှၤအိၣ်လၢ Europe ဒီးက lobby ဝဲလၢ Europe လီၤ. မ့ၢ်ဧါ, ပှၤအိၣ်လၢ Asia ဒီးကဘၣ် lobby ဝဲဒၣ်တရူးဧါ မ့ၢ်ယိၤဧါ မ့ၢ်ထံကီၢ်လၢအဂံၢ်ဘါဆူၣ်ဒီးန့ၣ် ကဘၣ် lobby ဝဲဒၣ်လီၤ. အဝဲန့ၣ် အိၣ်လၢ Africa ဒုအီၤဒုဒီး Africa နာ်က့ အတဘူးတပှၤကညီနာ်က့ နမ့ၢ်လၢ lobby အမ့ၢ်န့ၢ်နာ်က့န့ၣ် အကဲထီၣ်နတၢ်ဂံၢ်တၢ်ဘါတခါအံၤလီၤမး. ပှၤသ့ၣ်သ့ၣ်ဒီးပှၤကၢ်သိးလၢပှၤအမဲရကၤအီၤဒုဒီးပှၤ Europe အီၤဒုဒီး အကဘၣ်လဲၤဆူ Africa ထံကီၢ်ဒီး ကဘၣ်လဲၤ lobby ဝဲဒၣ် Africa ထံကီၢ်ခံကီၢ်သ့ၣ်တဖၣ်မးနီၤ. ပှၤလၢ Australia နာ်က့န့ၣ် ကဘၣ် lobby ဝဲဒၣ် Australia ပဒိၣ်မ့ၢ်ဂ့ၤ ပှၤအိၣ်လၢ New Zealand မ့ၢ်ဂ့ၤမးနီၤ ကဘၣ် lobby ဝဲဒၣ်အပဒိၣ်ပပှၢ်သ့ၣ်တဖၣ်န့ၣ် အဝဲန့ၣ် နမ့ၢ်သူၣ်ထီၣ်ကီၢ်သူလ့ၤပဒိၣ်ဒီး နမ့ၢ်ဘူးဘၣ်ဒၣ်သဘျ့ဝဲဝံၤန့ၣ် နမၤဝဲဒၣ်သ့ၣ်တဖၣ်သ့ခဲလၢာ်လီၤ. တလိၣ်လဲၤမၤပယီၤထံရူၢ်ကီၢ်သဲးလၢၤဘၣ်. နတလိၣ်လဲၤဆိကမိၣ်ပယီၤတၢ်ဂ့ၢ်လၢၤယ့ၢ်ဘၣ်. အဃိလၢန lobby ဒၣ်လၢနကစၢ်ထံရူၢ်ကီၢ်သဲးလၢ နကီၢ်သူလ့ၤပဒိၣ်ဒၣ်ဝဲန့ၣ် နပာ်လီၤနပှၤအဒိ အမဲရကၤဒီးမ့မ့ၢ်ခံဂၤတခံဂၤ, မ့မ့ၢ် Europe ဒီးမ့မ့ၢ်ခံဂၤတခံဂၤ, Europe အီၤဒုတမျိုးနၤ, Europe အီၤဒုကဘၣ်မၤလၢကီၢ်ဖီခိၣ်မးနီၤ. ဘၣ်သ့ၣ်သ့ၣ်လၢကီၢ်ဖီခိၣ်ဒီး နကဘၣ်ပာ်လီၤယဲန့ၣ် ကီၢ်ဖီခိၣ်ဒီးတဘ့ၣ်တဘ့ၣ်ဖီခိၣ်ဖီယဲလၢ ပှၤကညီ ပှၤက lobby လၢ Europe န့ၣ်လိၣ်ယဲမးနီၤ. ကၢ်သိးလၢ Asia အီၤဒုဒီး ကီၢ်တဘ့ၣ်တဘ့ၣ်နာ်က့န့ၣ် lobby, ကၢ်သိး Australia န့ၣ် lobby ယဲ ခီမီန့ၣ် နမ့ၢ်မၤတၢ်သ့ၣ်တဖၣ်န့ၣ် တၢ်လၢတၢ် lobby န့ၣ် တမ့ၢ်လၢအကလၢာ်ဒီဒူၣ်ဒီထၢဘၣ်, နမ့ၢ် lobby အီၤတနံၣ်ခံဘျီတခံဘျီ မ့ၢ်သၢဘျီသၢဘျီန့ၣ် အစ့လၢာ်စှၤလီၤမး. ခီမီ lobby ဒ်သိးလၢအဝဲန lobby ဖီခိၣ်အံၤတဘျီတခီၣ်ဒီး နတၢ်ရ့လိာ်သးဒီး ပဒိၣ်ပပှၢ်သ့ၣ်တဖၣ်မ့ၢ်အိၣ်န့ၣ်ဒီး နတၢ်ရ့လိာ်သး နတၢ်သ့ၣ်ညါသ့ၣ်ခီမ့ၢ်အိၣ်ဒီး တဘျီတခီၣ်န့ၣ် နတလိၣ်ဘၣ်ဝဲဒၣ် lobby ဘၣ်. နတလိၣ်ဘၣ်လၢပှၤကလဲၤ ခီမီ တၢ်လၢတၢ်ကတိၤ lobby န့ၣ် ထိကျိၣ်ထိစ့မးနီၤ. နတလိၣ်ထိကျိၣ်ထိစ့ဘၣ် ခီမီန့ၣ် အဒိ နမ့ၢ်သ့ၣ်ညါဒ်သိးကီၢ်အမဲရကၤ နမ့ၢ်သ့ၣ်ညါသးလၢ senator မ့ၢ်ဂ့ၤ နမ့ၢ်သ့ၣ်ညါသးလၢ Congress တဂၤလၢအမ့ၢ်သူၣ်အိၣ်သးအိၣ်နတၢ်ဂ့ၢ်တၢ်ကျိၤဒီး နတဲအီၤဒီး အဝဲနာ်က့န့ၣ် အဝဲကၠီန့ၢ်နတၢ်ဂ့ၢ်တၢ်ကျိၤလၢ အဝဲဟံၣ်ဝါန့ၣ် ကၠီခီဝဲသ့ယ့ၢ်လီၤမး. အဝဲတၢ်ဒ်တကျၢၤဒီး တၢ်လၢာ်ဘူၣ်လၢာ်စ့မ့ၢ်အိၣ်န့ၣ် ကအိၣ်တစဲးတမှဲလီၤ. အယဲန့ၣ် ခီမီ အဒိ ဒ်သိးလၢကီၢ်အမဲရကၤန့ၣ် အဒိခဲပှၤတဂၤကခီၣ်ရ့သးလၢ senator မ့ၢ်ဂ့ၤ Congress မ့ၢ်ဂ့ၤ မ့ၢ်ဧါ, အလိၣ်ဝဲဒၣ်ပှၤလၢကမၤစၢၤအီၤသ့ၣ်တဖၣ်လၢပှၤကလၢ donate ပှၤခ့လီၤကျိၣ်စ့မ့ၢ်ဂ့ၤ လၢပှၤခးတဲစၢၤဒ်သိးကန့ၢ်ဘၣ်အလီၢ်အလၤ ကန့ၢ်ဘၣ်ဝဲဒၣ်မူဒါ ဒ်သိးကီၢ်အမဲရကၤမးနီၤ. အဒိဖဲအဟးတဲတၢ်ဆၢကတီၢ်မးနီၤန့ၣ် န့ၣ်ဟီဒုဒီး နမ့ၢ်ထံၣ်အီၤပှၤတဂၤဒု ကနၢၤလီၢ်လၤဝီဒုဒီး နမ့ၢ်လဲၤလၢအကျါဒီး နမ့ၢ်ပာ်သ့ၣ်ညါသ့ၣ်ခီလိာ်သးလီၤဒုဒီး နတဲပၠးနတၢ်ဂ့ၢ်တၢ်ကျိၤ အခီမီန့ၣ်ဒီး အဝဲမ့ၢ်နၢၤဒီး မုၢ်တနံၤန့ၣ် အဝဲသ့ၣ်ညါက့ၤနမံၤနဖိဒီး နတၢ်ဂ့ၢ်တၢ်ကျိၤန့ၣ် အဝဲလဲၤတဲစၢၤနၤသ့လီၤမး. အဒိအသိး Somaliland case န့ၣ် Somaliland case န့ၣ် senator မ့ၢ် Congress မ့ၢ်ဂ့ၤန့ၣ် အဝဲ ပလဲၤတဲစၢၤဒီဒူၣ်ဒီး ပှၤလၢသ့ၣ်ညါအိၣ်ဒီဒူၣ်ညါဒံးဧါ, တၢ်ဂ့ၢ်ပၣ်န့ၣ်အိၣ်မးနီၤ. အဃိန့ၣ် အဝဲန့ၣ်မ့ၢ်ဒၣ်တၢ်တခါလၢယအဲၣ်ဒိးတဲမးဒီး ဒီး အဝဲန့ၣ်မ့ၢ်ဒၣ် တၢ်ဘိးဘၣ်ထံသဘျ့ကီၢ်သဘျ့ဝံၤန့ၣ် နမၤသ့မး, နမ့ၢ်တဘိးဘၣ်ထံသဘျ့ကီၢ်သဘျ့ မ့ၢ်မၤ federal တၢ်ဒူၣ်နမၤသ့နီတမံၤ ဆူညါတခါဒီးဒ်န့ၣ် ကပျးကဒါက့ၤလၢတခါဒီး အဝဲန့ၣ်ခဲခဲန့ၣ် ပှၤကညီန့ၣ် လီၤမုၢ်လီၤဖးဝဲဒၣ်အဒိၣ်ပှဲၤအံၤ, အဒိၣ်ပှဲၤအဃိန့ၣ် ပှၤတီခိၣ်ရိၣ်မဲလၢ KNU န့ၣ် အိၣ်တဒူၣ်ယ့ၤ, KNU ဘိန့ၣ် အိၣ်အသုး အိၣ်ဒီးသုးဒၣ်ဝဲက့ၤ, ဒီးခဲခဲကးထီၣ်ဒီး KNA, KNA န့ၣ် အိၣ်ဒီးကစၢ်သုးယ့ၤလီၤ. KNA န့ၣ် ဖှဲးန့ၣ် ကအိၣ်ဝဲဒၣ်ဒီး DKBA, PC, BGF န့ၣ်မးနီၤ, မ့ၢ်လၢ KNU န့ၣ် ကအိၣ်ဝဲဒၣ်ဒီး အဝဲ KNDO, KNLA မ့ၢ်ဧါ, ဒီးလၢအကျါန့ၣ် အိၣ်ဒီးပှၤကညီ party တဒူၣ်ယ့ၤမ့ၢ်ဧါ, ပှၤကညီ party တဒူၣ်ဝဲန့ၣ် အိၣ်ဝဲဒၣ်လၢပယီၤ အဝဲမၤဝဲဒၣ်ထံရူၢ်ကီၢ်သဲး ပယီၤထံရူၢ်ကီၢ်သဲးလိၤလိၤဒီး ခဲလၢာ်ခီဖျိလၢပယီၤသ့ၣ်တဖၣ်န့ၣ် အ့ၣ်လိာ်သးအဃိဒီး ပှၤကညီ party တနီၤနီၤဒီး အိၣ်ဃဲအိၣ်ဘှ့ၣ်အိၣ်ဘီဒီး ပှၤကညီ party ပှၤကညီလၢအမၤတၢ်လၢပှၤကညီ party သ့ၣ်တဖၣ်အကျါတနီၤဒီး အိၣ်လၢမ့ၢ်အလဲၤအိၣ်တနီၤ အိၣ်လၢအစုကၠူတနီၤမးနီၤ, အဝဲဘၣ်ဃးလၢ party တၢ်ဂ့ၢ် အဃိန့ၣ်ဒီး ယကပျးကဲဝဲ KNU ထံး အဝဲ KNU ဖီလာ်အိၣ်ဝဲဒၣ် KNDO ဒီး KNLA မ့ၢ်နီၤ, အဝဲမ့မ့ၢ်လၢ KNA အီၤဒုန့ၣ် KNA ဖီလာ်အီၤဒုန့ၣ် အိၣ်ဝဲဒၣ်ဒီး DKBA အိၣ် BGF အိၣ် DKBA အိၣ်ခံဒူၣ်ညါ ဒီး PC ဖဲမ့ၢ် အဝဲန့ၣ်ပှၤကညီတၢ်အိၣ်သး ဒီးမ့မ့ၢ်လၢ ကီၢ်ပယီၤဒီတဘ့ၣ်အထံရူၢ်ကီၢ်သဲးအီၤဒုန့ၣ် ပှၤကညီ party သ့ၣ်တဖၣ်အိၣ် ကိးဝဲဒၣ် Karen People Party ယၤမနုၤလဲၣ် KSDP မ့ၢ်လီၤ KNDP မ့ၢ် အဝဲဒၣ်လၢဝဲတခါဒုန့ၣ် မနုၤလီၤ KNP မ့ၢ်နီၤ အဝဲ party သ့ၣ်တဖၣ်အိၣ်လီၤ. ဒီးလၢအကျါန့ၣ် အိၣ်ဝဲဒၣ်ဒီး အဝဲ တဒူၣ်ဒီးကိးဝဲဒၣ်လၢ KTLA န့ၣ် သူၣ်ထီၣ်ဝဲဒၣ်ပဒိၣ်ကိးဒီးမံၤလၢကီၢ်သူလ့ၤပဒိၣ် ဒီးအိၣ်ဝဲဒၣ်အသုးမုၢ်သံၣ်ဘိယ့ၤ. အဃိန့ၣ်ဒီး နကမၤထံသဘျ့ကီၢ်သဘျ့န့ၣ် ပှၤကညီဖိမ့ၢ်အဲၣ်ဒိးမၤထံသဘျ့ကီၢ်သဘျ့န့ၣ် အကဘၣ်ကိးထံၣ်လီၤပှၤဒူၣ်ခဲလၢာ်လီၤ. အတူၢ်လိာ်ဝဲတလူၢ်တူၢ်လိာ်ဝဲဂ့ၤ အအဲၣ်ဝဲတအဲၣ်ဝဲန့ၣ် တထံၣ်န့ၣ် ကဘၣ်ကိးထံၣ်လီၤပှၤကညီသ့ၣ်တဖၣ်ကိးနၤ ပှၤသ့ၣ်တဖၣ်ကဘၣ်ထံၣ်လိာ်သးခဲလၢာ် ဘျီန့ၣ်သံကွၢ်သံဒိး အစှၤကတၢၢ်န့ၣ်မ့ၢ်အခိၣ်နၢ်ရဲကိးထံၣ်ဘၣ်နီၤ ခီမီန့ၣ်ဒီး သံကွၢ်သံဒိးလၢပကမၤတၢ်တခါအံၤလီၤ. အဒိ ပှၤတဖုတဖုမ့ၢ်အဲၣ်ဒိးတီခိၣ်ရိၣ်မဲန့ၣ် အကဘၣ်ထံၣ်လိာ်သးဒီးပှၤတဒူၣ်အံၤလီၤ. ပှၤတထံၣ်လၢပှၤဘၣ်ထံၣ်လိာ်သးဒီးပှၤတဒူၣ်အံၤမ့ၢ်တဲ okay မၤတခီသုတီခိၣ်ရိၣ်မဲဒီး ပကဆီၣ်ထွဲသုန့ၣ် နမၤသ့ ခီမီနဘိးဘၣ်ရၤသဘျ့သ့ အဒိ နတမ့ၢ်မၤဒ်ကျီၢ်န့ၣ် နကျါလီၤ နကဘိးဘၣ်ရၤသဘျ့တဒူၣ်လီၤဒီး ပှၤဂၤလၢအဂၤဒူၣ် မ့ၢ်တဆီၣ်ထွဲနၤဘၣ် မ့ၢ်တသ့ၣ်ညါထွဲဘၣ်ဒီး အဝဲန့ၣ်ဒုး နတၢ်သဘျ့န့ၣ်ဒုး ကဲဝဲတၢ်မၤဟးဂီၤမံၤမၤအသၣ်လီၤမး. အဝဲန့ၣ်အဘျုးအဖှိၣ်တအိၣ်ဘၣ်. အလၢန့ၣ်မဲာ်ညါန့ၣ် ပှၤကညီတၢ်ဂ့ၢ်န့ၣ် ကွၢ်စးဒံး နကဘိးဘၣ်တၢ်သဘျ့တပှၢ်တၢၢ်န့ၣ် နကမၤထံသဘျ့ကီၢ်သဘျ့ နကဘၣ်ကိးထံၣ်လိာ်သးဒီးတလၢာ်ဒံး မ့ၢ်လဲၣ်တၢ်လၢကီၢ်သူလ့ၤန့ၣ် ပာ်လၢတလၢာ်ပာ်ယံၤ မ့ၢ်ဘျီဒုးနီၤ မ့ၢ်လၢ အဒိနမ့ၢ်ဒုးဘၣ်ဃုာ်ဒီးကရံၣ်နံၤဘၣ် နတလိၣ်ကိးဒီးကရံၣ်နံၤဘၣ်. အဒိနမ့ၢ်ဘၣ်ဒုးဘၣ်ဃုာ်ဒီးကရံၣ်နံၤအီၤဒီး နဘၣ်ကိး ပှၤလၢနဘၣ်ကိးန့ၣ် ဒၣ်တလၢာ်ဒီးကရံၣ်နံၤခံဒူၣ်လီၤ. ကရံၣ်နံၤမ့ၢ်တဲလၢ ယတပာ်ဃုာ်လၢကီၢ်သူလ့ၤကျါဘၣ်ဒီး နတလိၣ်မၤပာ်ဃုာ်ဘၣ်. တလၢာ်န့ၣ်မ့ၢ်တဲလၢယတပာ်ဃုာ်လၢကီၢ်သူလ့ၤကျါဘၣ်ဒီး နတလိၣ်မၤပာ်ဃုာ်ဘၣ်. နမ့ၢ်တဲလၢကပာ်ဃုာ်အီၤဒုးဒီး okay နကဘၣ်န့ၢ်ဝဲဒၣ်အဒိ အစှၤကတၢၢ်န့ၣ် နကဘၣ်န့ၢ်ဝဲလံာ်ဆီၣ်ထွဲမးနီၤ. လံာ်ဆီၣ်ထွဲ လံာ်ဆီၣ်ထွဲမ့ၢ်တန့ၢ်ဘၣ်သ့ၣ်ဂ့ၤန့ၣ် နဖဲနဘိးဘၣ်ရၤသဘျ့ဝံၤန့ၣ် ပှၤသ့ၣ်တဖၣ်အံၤန့ၣ် အမ့ၢ်တထီဒါနၤဘၣ်န့ၣ် အဝဲန့ၣ် နတၢ်မုၢ်လၢ်အိၣ်ကစီဒီလီၤ. နလီၤဘံၤလၢထံဂၤကီၢ်ဂၤန့ၣ်လီၤ. မ့ၢ်လၢနပဒိၣ်အိၣ်လံမး နသူၣ်ထီၣ်နကပဒိၣ်ဝံၤဒီးနဘိးဘၣ်တၢ်သဘျ့ နဘိးဘၣ်တၢ်သဘျ့ဒီး ခီမီတချုးနဘိးဘၣ်သဘျ့န့ၣ် နကဘၣ်ညံးဒီးပှၤသ့ၣ်တဖၣ်ခဲလၢာ်လီၤ. ပှၤတဒူၣ်တဒူၣ် KNU မ့ၢ်မၤသ့ၣ် KNU ကဘၣ်ညံးဒီး KNA ကဘၣ်ညံးဒီး party ကဘၣ်ညံးဒီး KTLA ကဘၣ်ညံးဒီးတရူးဝဲ ကဘၣ်ညံးဒီးအဝဲတလၢာ်မးနီၤ တလၢာ်မ့ၢ်ဂ့ၤ အဝဲ အကဘၣ်ညံးလီၤ နမၤပှၤတဒူၣ်တဒူၣ်မ့ၢ်မၤန့ၣ် ကဘၣ်ညံးလိာ်သးလီၤ. အတလိၣ်လၢပှၤတဒူၣ်ဃီန့ၣ် ကဘၣ်ဂဲၤအိၣ်လၢ ကဘၣ်ကဲထီၣ်တစဲးတဘ့ၣ်ဃီတမ့ၢ်ဘၣ်. တၢ်လၢတၢ်မၤထံသဘျ့ကီၢ်သဘျ့န့ၣ် ပှၤကညီနၢ်ပၢၢ်ဝဲဒၣ်လၢကဘၣ်ကဲတစဲးတဘ့ၣ်ဃီ ကဲအဝဲတလိၣ်ဘၣ်. အိၣ်ဒၣ်တကးလၢ တၢ်ထံၣ်ဘၣ်လီၤပလီၢ်ဒီးသးဘၣ်လီၤပလီၢ်လီၤ. အဒိပှၤမ့ၢ်ဘိးဘၣ်လီၤတၢ်သဘျ့လံဘျီန့ၣ် အဒိ KNU မ့ၢ်တီခိၣ်ရိၣ်မဲ ဒီးပှၤလၢအဂၤမ့ၢ်ဟ့ၣ်အခွဲးဒီးဝံၤလီၤ. ပှၤလၢအဂၤန့ၣ် အိၣ် DKBA အိၣ် PC အိၣ် BGF န့ၣ် တၢ်ဂ့ၢ်ကီတအိၣ်နီတမံၤဘၣ်. အိၣ်သ့လီၤ. လၢခံလီၤန့ၣ် တၢ်အိၣ်သးမ့ၢ်အဂ့ၤထီၣ်ဒီးထံသဘျ့ကီၢ်သဘျ့န့ၣ် ပှၤမ့ၢ်တူၢ်လိာ်ယဲၢ်နၤဒီးမ့ၢ်လဲၤတဆီဆီန့ၣ် ပှၤသ့ၣ်တဖၣ်အံၤမ့ၢ်ဘၣ်ဆီတလဲဂ့ၤ ဝဲဒၣ်လၢအတစဲးတဘၣ်ဆီလဲဝဲသ့လီၤ. မ့ၢ်ဧါ မ့ၢ်ဝဲလဲၣ် ပှၤ ဒ်သိး DKBA BGF PC ပှၤသ့ၣ်တဖၣ်အိၣ်မူလၢ flexible မး ပှၤတဒူၣ်အံၤန့ၣ် မၤတၢ်လၢပှၤကလုာ်အဂီၢ်လီၤ. ပမ့ၢ်တဲလၢပှၤကလုာ်န့ၣ် ပှၤ DKBA PC ပတုၤဒၣ်လၢ KTLA ဒၣ်လဲာ်န့ၣ် မၤတၢ်လၢပှၤကလုာ်အဂီၢ်လီၤ. တမၤလၢတၢ်ကရၢကရိအဂီၢ်ဘၣ်. တၢ်ကရၢကရိမ့ၢ်တဂ့ၤဘၣ်ဒီး မ့ၢ်ဘၣ်ပဲကွံာ်ဝဲဒီးပဲကွံာ်ဝဲလီၤ. တလိၣ်ဘၣ်. အသုသ့ၣ်ကွၢ်လၢပှၤကလုာ်အဂီၢ်လီၤမးနီၤ. အဃိန့ၣ် ပှၤတဒူၣ်အံၤန့ၣ် အလီၢ်အတၢ်ဂ့ၢ်တၢ်ကျိၤ နီၢ်ကီၢ်န့ၣ် တၢ်ဂ့ၢ်ကီန့ၣ် မ့ၢ်ကတဲလၢန့ၣ် တၢ်ဂ့ၢ်ကီန့ၣ် အိၣ်လၢ KNU တပၤဟီ KNU န့ၣ် အဝဲအိၣ်မူလၢတၢ်ကရၢကရိအဂီၢ်ဖးအါညါ မ့ၢ်တဲန့ၣ် အိၣ်မူလၢတၢ်ကရၢကရိအဂီၢ်န့ၣ် အါန့ၢ်ဒံး အပှၤကလုာ်အဂီၢ်န့ၣ် အတၢ်ကရၢကရိန့ၣ် သးဝဲလၢအမံၤခးဂီၤ သးဝဲလၢမနုၤဒ်လဲၣ် တဲဝဲမျိုးမျိုးလီၤ. နာ်က့နမ့ၢ်ကွၢ်က့ၤတၢ်လၢနမၤန့ၢ်လၢပှၤဂၤအဂီၢ်န့ၣ် တၢ်ကရၢကရိဝဲန့ၣ်မ့ၢ်တဂ့ၤဘၣ်ဒီး နကဘၣ်တၢၤကွံာ် နကဘၣ်တၢၤကွံာ်လီၤ. အမံၤဒီးမ့ၢ်ဘၣ်ဒုးဆီတလဲက့ၤလၢအသီဒီး နကဘၣ်ဆီတလဲလီၤမး တၢ်နမၤလၢပှၤဂၤအဂီၢ်မး. အဒိလၢ KNU စၢ်န့ၣ် နမ့ၢ်ဒုးအိၣ်ထီၣ် နမ့ၢ်ဘၣ်မၤမူထီၣ်ကီၢ်သူလ့ၤပဒိၣ်ဒီး မၤကီၢ်သူလ့ၤပဒိၣ်လီၤ. ခီမီန့ၣ် နကဘၣ်အိၣ်မူဒ်သိးမး နတၢ်လၢနမၤလၢပှၤဂၤအဂီၢ်န့ၣ် နမ့ၢ်မၤလၢပှၤဂၤအဂီၢ် နတဲအီၤနမၤလၢပှၤဂၤအဂီၢ်နာ်က့ နတဲလၢနတၢ်ကရၢကရိမး နတၢ်ကရၢကရိ နတၢ်ကရၢကရိလီၤ. တုၤလၢနမ့ၢ်လဲၤတၢ်ကရၢကရိလီၤ ပှၤဟဲနာ်ပှၤတၢ်ကရၢကရိကိးဂၤဒဲးဒီးခဲအံၤ နတၢ်ကရၢကရိ ယတၢ်ကရၢကရိတခါညါဒီး အတၢ်ဃူတၢ်ဖိး အတမၤန့ၢ်တၢ်သးလီၤ. မ့ၢ်လၢပှၤကညီလၢဒုးအိၣ်လၢအ party ဒီး နမ့ၢ်မၤလၢနတၢ်ကရၢကရိဝဲ ယမၤလၢယ party ဂီၢ်ဝံၤမ့ၢ်ဧါ. အဃိန့ၣ် အဝဲတၢ်အိၣ်သးန့ၣ် နာ်က့န့ၣ် မ့ၢ်လဲၤဝဲဒၣ်လၢ ထံသဘျ့ကီၢ်သဘျ့ဒီး ပှၤမ့ၢ်သူၣ်ထီၣ်ကီၢ်သူလ့ၤပဒိၣ်မ့ၢ်န့ၢ် ခီမီန့ၣ် မ့ၢ်န့ၢ်လီၤဒီး မ့ၢ်မၤန့ၢ်ဝဲတၢ်သးလီၤပလိာ်န့ၣ် တၢ်အိၣ်သးဂ့ၤလီၤမး. အဝဲန့ၣ်လၢနကလဲၤဝဲဆူထံသဘျ့ကီၢ်သဘျ့အဂီၢ်န့ၣ် အလီၢ်လၤအိၣ် ဒီးပှၤအိၣ်လၢထံဂၤကီၢ်ဂၤရၢအီၤဒုဒီး ကဂဲၤလိာ်ဝဲဒၣ် ဒ်သိးယတဲမုၢ်ကီၢ်န့ၣ် ပှၤအိၣ်လၢထံဂၤကီၢ်ဂၤသ့ၣ်တဖၣ်ဒီး ကဂဲၤလိာ်ဝဲဒၣ်လၢကစၢ်ကီၢ်ကစၢ်ကီၢ်ဒၣ်ဝဲ ကမၤကပိၢ်စၢၤကတဲစၢၤ ကမၤသ့ကျဲတဘုးဘိ ဒီးအဂၤတမံၤအီၤဒုဒီး ပှၤအိၣ်လၢ အဝဲဒၣ် အဝဲအံၤမ့ၢ်နီၤ မုၢ်ကီၢ်က့ၤဖဲလဲၣ် အဂၤတမံၤအီၤဒီး ပှၤအိၣ်လၢကီၢ်သူလ့ၤဖိသ့ၣ်တဖၣ်ဒီး ကဂဲၤလိာ်ဝဲဒၣ် အလီၢ်မ့ၢ်အိၣ်လၢဘၣ်ခးဒီးပယီၤဒီးခး အလီၢ်မ့ၢ်အိၣ်ဘၣ်လၢပတုာ်ဒီးပတုာ်. အဃိန့ၣ်ဒီး ပှၤကညီတၢ်ဂ့ၢ်န့ၣ် နမ့ၢ်ဒုးဒီးပယီၤ နမ့ၢ်လဲၤလၢထံသဘျ့ကီၢ်သဘျ့န့ၣ် တၢ်လၢနကဘၣ်တဲသကိးဒီးပယီၤန့ၣ် တၢ်ဂ့ၢ်မိၢ်ပှၢ်န့ၣ် အိၣ်တၢ်တခါအံၤလီၤ. ခီမီန့ၣ် တၢ်လၢနဘိးဘၣ်ရၤသဘျ့လံဘျီန့ၣ် nation န့ၣ် တဘၣ်ဃးပယီၤလၢၤဘၣ်. ဘျီဒုန့ၣ် government န့ၣ် တဘၣ်ဃးပယီၤလၢၤဘၣ်. ပဒိၣ်န့ၣ် နကပဒိၣ်လီၤဆီလီၤ. နကလုၢ်န့ၣ်ထံကီၢ် ကီၢ်သူလ့ၤအကလုၢ်န့ၣ် ကီၢ်သူလ့ၤအကလုၢ်လဲၤဆီလီၤ. ခီမီကီၢ်သူလ့ၤအထံဖိကီၢ်ဖိ nation မး ကိးလၢ nationality န့ၣ် လဲၤလီၤဆီတၢ်လၢနတလိၣ်တဲသကိးဒီးပယီၤလၢၤဘၣ်. မ့ၢ်လၢနကစၢ်မၤသ့န့ၣ် နကဘၣ်တဲသကိးန့ၣ် state န့ၣ် တၢ်လၢ state အီၤန့ၣ် တၢ်ဂ့ၢ်ကီအိၣ်ယၤလဲၣ်န့ၣ် တၢ်လၢ state န့ၣ် သးလၢ ဟီၣ်ခိၣ်ဂီၤလၢ territory ပှၤအဃိန့ၣ် ကဘၣ်တဲသကိးဒီးပယီၤ ခီမီန့ၣ် ပယီၤဒုန့ၣ် အဝဲ အစိာ်န့ၢ်နၤကကဲထဲလဲၣ်, မ့ၢ်လီၤနၤဟ့ၣ်နၤကကဲထဲလဲၣ် နဲအီၤန့ၣ် နစိာ်န့ၢ်ကကဲထဲလဲၣ် တၢ်ဘၣ်န့ၣ်အိၣ် အဝဲ state တခါအံၤလီၤ. မ့မ့ၢ်လၢ government ဒီး မ့မ့ၢ်လၢပဒိၣ်ဒီး ထံဖိကီၢ်ဖိအီၤဒုန့ၣ် အလီၢ်တအိၣ်လၢနကဘၣ်တဲသကိးလၢပယီၤလၢၤဘၣ်. မ့ၢ်ဝဲလၢတဘၣ်ဃးလၢပယီၤဘၣ်မး တုၤလၢနဘိးဘၣ်တၢ်သဘျ့မ့ၢ်ဝံၤလီၤန့ၣ် အိၣ်ဒၣ်လၢ state တခါလီၤ. State တခါအီၤဒုန့ၣ် နမၤန့ၢ်အီၤသ့ကျဲခံဘိလီၤ. တပလဲၤလဲၤ ပတဲမးလၢ တၢ်လၢ state န့ၣ် ပယီၤမ့ၢ်တဟ့ၣ်နၤဘၣ်န့ၣ် နမ့ၢ်ဂုာ်န့ၢ်ဆူၣ်န့ၢ်ဆူၣ်လၢနဒုးန့ၢ်အီၤတခါ, ဒုးတၢ်လၢဘၣ်ကွၢ်ဃးလၢနတဲကီၢ်သူလ့ၤတဘ့ၣ်န့ၣ် အလဲၤထီၣ်လၢဒုးလၢလၢထီပျီန့ၣ် ဒုးလီၤဒီးပတုာ်ဃာ်ဖဲန့ၣ် နတဘၣ်မၤလဲအီၤလၢၤဘၣ်မး. တၢ်လၢတၢ်မၤန့ၢ်ထံသဘျ့ကီၢ်သဘျ့န့ၣ် တမ့ၢ်တၢ်လဲၤဆီတလဲပယီၤအထံရူၢ်ကီၢ်သဲးဘၣ်, တမ့ၢ်တၢ်လဲၤဆီတလဲပယီၤခံကထိဃီဘၣ်, တမ့ၢ်တၢ်လဲၤနီၢ်စံၣ်ဝဲဒၣ်ဖါတံၢ်မ့ၢ်အီၤလဲၤနီတမံၤဘၣ်. တၢ်လၢဝဲမ့ၢ်ကွၢ်ဃဲၤလၢထံသဘျ့ကီၢ်သဘျ့ကျဲန့ၣ် အလဲၤယါန့ၣ်မးနီၤ. အဝဲန့ၣ် အဃိန့ၣ်ဒီး အဝဲန့ၣ်တၢ်အိၣ်သးန့ၣ်လဲၤယါန့ၣ် နီၢ်ကီၢ်န့ၣ်လဲၤယါန့ၣ် အနံၤအံၤအီၤဒုဒီး ဝဲဒၣ် လၢတၢ်ဒုးတၢ်ယၤဖီခိၣ်အီၤဒု ပယီၤဒု တမ့ၢ်လဲၤခံနၤအဃိဒီး နကဘၣ်နီၢ်စံၣ်နီၤဟလဲၤအလီၢ်မ့ၢ်ဧါ အဝဲန့ၣ် ဟလဲၤယါန့ၣ်. ဒီးအဂၤတမံၤအီၤဒုန့ၣ် အဲၣ်ဒိးတဲစ့ၢ်ကီးလၢ federal ပှၤတနီၤနီၤန့ၣ် ယဆိကမိၣ်ပှၤကညီဖိအံၤန့ၣ် အလူၤတဲပှၤလၢအတဲ federal န့ၣ် ယဆိကမိၣ်တနၢ်ပၢၢ် federal ဘၣ်, ဒီးတနၢ်ပၢၢ်ဝဲဒၣ်ခီပညီက့ဘၣ်, အိၣ်ဝဲဒၣ်ပှၤတဲအီၤ federal ဒီး federal လီၤ. အဃိန့ၣ် ဒီးတၢ်လၢ federal န့ၣ် နမ့ၢ်ကွၢ်လၢအ theory န့ၣ် တၢ်လၢအ theory မး ဒီးတၢ်လၢကလီတၢ်ကတိၤ theory န့ၣ် တၢ်မၤကျဲလၢလံာ်လၢလဲၢ်သ့ၣ်တဖၣ်မးနီၤ theory တၢ်မၤကျဲလၢလံာ်လၢလဲၢ်သ့ၣ်တဖၣ် ဒီးမ့မ့ၢ်လၢထံသဘျ့ကီၢ်သဘျ့အီၤဒုန့ၣ် အ theory အီၤဒုန့ၣ် တၢ်ဒုးတၢ်ယၤပၣ်ဃုာ်ပၣ်ဂီၢ်သ့လံလဲၣ်န့ၣ် နကဘၣ်ဟံးန့ၢ်တၢ်လီၢ်တၢ်ကျဲ ပယီၤမ့ၢ်တဟ့ၣ်နၤဘၣ်န့ၣ် နီၢ်ကီၢ်မ့မ့ၢ်လၢ တၢ်လၢနမ့ၢ်မၤလၢ federal န့ၣ် လၢ theory န့ၣ် အလီၢ်တအိၣ်လၢနကဘၣ်ခးလိာ်သးဘၣ်, အလီၢ်တအိၣ်လၢနကဘၣ်ခးလိာ်သးဘၣ်. ဘၣ်မနုၤဃိလဲၣ် နကအိၣ်တလိၣ်ဃီလိၣ်ဃီန့ၣ် theory အီၤန့ၣ် နကဘၣ်လဲၤလၢ detail လီၤ. နကတဲသကိးဒီးပယီၤ, တဲသကိးဒီးမၤကယီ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 န့ၣ်မးနီၤ. နမ့ၢ်လဲၤဝဲဒၣ်လၢ fighting န့ၣ် အကကဲဝဲဒၣ် ဒ်န့ၣ် နမ့ၢ်ဒုးဝဲဒၣ်ပယီၤ, နမ့ၢ်ဒုးဝဲဒၣ်ပယီၤဝံၤမးဒီး ပယီၤမ့ၢ်ရှုံးလီၤ နမ့ၢ်ဒုးကဲထီၣ်လၢ federal န့ၣ် နက marriage သးနၤန့ၣ် ကိးလီၤဝဲကိးလၢ unhealthy marriage လီၤဝဲန့ၣ် ကကဲဝဲတၢ်တ့သးဖျီသးတခါလၢ အတအိၣ်ဆူၣ်အိၣ်ချ့ဘၣ်. ခီမီန့ၣ် အကဲလၢတၢ်မၤန့ၢ်ဆူၣ်ဖီခိၣ်မးနီၤ. အဝဲန့ၣ် အကလဲၤနာ်က့န့ၣ် အဝဲ federal န့ၣ် တၢ်အိၣ်ဃုာ်အီၣ်ဃုာ်တၢ် marriage လၢ healthy marriage ယါန့ၣ် ကဘၣ်မ့ၢ် ကဘၣ်စးသးလၢ တၢ်အဲၣ်တၢ်ကွံ ကဘၣ်စးသးလၢ love လီၤ. အတဘၣ်စးသးလၢ fighting ဘၣ်မး. အဝဲန့ၣ် အ theory န့ၣ် လဲၤယါန့ၣ်မးနီၤ. အဃိန့ၣ် တၢ်လၢ federal န့ၣ် အ theory န့ၣ် လဲၤဝဲဒၣ်လၢ ကဘၣ်စးသးလၢ love လီၤ. အတဘၣ်စးသးလၢ fighting ဘၣ်. အဝဲန့ၣ် federal န့ၣ် အ theory န့ၣ် လဲၤယါန့ၣ်နီၢ်ကီၢ်န့ၣ် နာ်က့အီၤဒုန့ၣ် အဝဲန့ၣ် တၢ်အိၣ်သးနာ်က့ ပှၤကညီခဲခဲန့ၣ် အ federal န့ၣ် အဝဲစးသးလၢ fighting အဃိန့ၣ် အတလိၤလိာ်သး theory ဘၣ်. ဒီးမ့မ့ၢ်လၢ independent အီၤဒု နစးသးလၢဒုးအီၤဒုန့ၣ် အဝဲလိၤ, စးသးလၢ fighting န့ၣ်လိၤလီၤ. ဘၣ်မနုၤလဲၣ် တၢ်လၢထံသဘျ့ကီၢ်သဘျ့န့ၣ် နလီၢ်ကီၢ်န့ၣ် ပှၤတဟ့ၣ်နၤဘၣ်, ခဲခဲပှၤတဟ့ၣ်ခီလီၤနၤနီတဂၤဘၣ်, ကီၢ်ဘ့ၣ်ဒဲးန့ၣ် အတအဲၣ်ဒိးလၢကီၢ်လီၤအံၣ်အဃိန့ၣ် စးကတၢၢ်နကဘၣ်ဒုးလီၤ. ဒုးအီၤန့ၣ်တက့တခီဝံၤလီၤ နဘၣ်ဂဲၤလိာ် နဘၣ်မၤမျိုးမျိုးလီၤ နကန့ၢ်မးနီၤ. အဃိန့ၣ်မးနီၤ. အဃိန့ၣ် ဖဲဒၣ်ဒိယသိးလၢ unhealthy marriage ဒ်သိး America အံၤန့ၣ် အအိၣ်ဝဲဒၣ်ဒီး state ခံဘ့ၣ်လၢမ့ၢ်ဝဲဒၣ် Texas ဒီး California န့ၣ် ကိးလီၤဝဲကိးလၢ unhealthy marriage လီၤ. မ့ၢ်လၢတၢ်လၢ Texas န့ၣ် အကဲဝဲဒၣ်အမဲရကၤလဲၤဒုးန့ၢ်အီၤ, နာ်က့အဝဲတဲဒီးအိၣ်ဃူအိၣ်ဃုာ်ဒီးအမဲရကၤန့ၣ် အမဲရကၤမၤန့ၢ်ဆူၣ်အီၤ. California န့ၣ်တခါဃီလီၤ. California န့ၣ် အမဲရကၤလဲၤဒုးန့ၢ်အီၤ, ဒီးအဝဲတဲအဲၣ်ဒိးအိၣ်ဃူအိၣ်ဃုာ်ဒီးအမဲရကၤနာ်က့ ဘၣ်အိၣ်ဃူအိၣ်ဃုာ်ဝဲလီၤ. အဃိန့ၣ် ကိးဝဲဒၣ်လၢတဘျီတခီၣ်န့ၣ် ကဲဝဲဒၣ် unhealthy marriage, တဘျီတခီၣ်န့ၣ် တၢ်ဂ့ၢ်ကီန့ၣ် ဟဲပၢၢ်ထီၣ်နာ်က့ခီဖျိလၢ အဝဲအဒုး ပှၤဒုးအီၤနၢၤလၢအဃိဒီးမၤတဘၣ်ဘၣ်မး. အဝဲန့ၣ်တဟါညါဒုးန့ၣ် ယအဲၣ်ဒိး ဟ့ၣ်ခီဟ့ၣ်နီၤဘၣ်ဃးလၢတၢ်ဂ့ၢ်တဒိၣ်တဆံးကဲမးနီၤ. အဝဲဒုးန့ၣ် လီၤတိၢ်လီၤဆီလၢအဂၤဒုးတအိၣ်ဘၣ်. ဘၣ်ဆၣ်သနာ်က့ဒီး ပမ့ၢ်ဒၣ်တၢ်တခါလၢ ပဘၣ်သ့ၣ်ညါလၢ ပဘၣ်သ့ၣ်ညါလၢ ပပှၤကညီဖိန့ၣ် ပမ့ၢ်တမၤတၢ်နီတမံၤဘၣ်အဒိ, ပတမ့ၢ်တမၤတၢ်နီတမံၤဘၣ်ဒုးဒီး တၢ်ဆီတလဲလၢအိၣ်ဘၣ်န့ၣ် မ့ၢ်ဧါ. ဒီးအဂၤတမံၤအီၤဒုးနီၤန့ၣ် ပမ့ၢ်ကွၢ်လၢတၢ်အိၣ်သးဖီခိၣ်အီၤဒုးနီၤန့ၣ် အကဘၣ်က့ၤဝဲဒၣ်လၢ date လီၤမး ခီဖျိလၢတလဲၤလၢထံသဘျ့ကီၢ်သဘျ့ဘၣ်အဃိန့ၣ် မ့ၢ်ဧါနီၤ. အဃိန့ၣ် အကလဲၤဆူ decoration ဝဲဒ်န့ၣ် ကဘၣ်မၤန့ၢ်ဝဲဒၣ် တၢ်သးလီၤပျီၢ်ဒီးပှၤမုၣ်ကီၢ်ပၢ်န့ၣ်ခဲလၢာ်လီၤတယၤ. အမ့ၢ်တမၤန့ၢ်တၢ်သးလီၤပျီၢ်ဘၣ်ဒီး တမ့ၢ်တၢ်လၢအညီဘၣ်မး ခီမီန့ၣ် နမၤနာ်က့ဒီး အိၣ်ဒၣ်လၢ မၤဝံၤတၢ်မံၤလီၤမး အတယၢၢ်တဃၢၤဘၣ်လီၤ နလဲၤဆူမဲာ်ညါတနံၤယံၣ်ဘၣ်. နမ့ၢ်ပှၤလၢအဂၤသ့ၣ်တဖၣ်န့ၣ် မ့ၢ်တဟ့ၣ်နၤ တၢ်သးလီၤပလီၢ်ဘၣ်န့ၣ် နမ့ၢ်မၤန့ၢ်ထံသဘျ့ကီၢ်သဘျ့နာ်က့န့ၣ် နလဲၤဆူမဲာ်ညါနာ်က့ အတယၢၢ်တအိၣ်ဘၣ်မး. ဒီးအဝဲန့ၣ် တၢ်လၢယအဲၣ်ဒိးတဲအီၤဒုန့ၣ် အဝဲန့ၣ် ပှၤကညီသုးန့ၣ် ပမ့ၢ်တဲလၢအိၣ်ဒီဒူၣ်ညါ ပှၤကညီသုးန့ၣ်အသံဘူး တလိၣ်ဘၣ်အီၣ်မိၢ်သၣ် အီၣ်ညၣ်အုၣ် အီၣ်ညၣ်အုၣ်ထံယၤ အီၣ်တဒီၣ်အုၣ်ဃ့ယၤ အီၣ်မိၢ်သ့ၣ်အသံဒိၣ်လီၤ. တၢ်ဂ့ၢ်ကီလၢပှၤကညီဖိဘၣ်ကွၢ်ဆၢၣ်မဲာ်န့ၣ် ဘၣ်တခါလၢပယီၤန့ၣ် ပယီၤန့ၣ် ခဲခဲန့ၣ် အဝဲသူဝဲတၢ်စုကဝဲၤလၢကဘီယူၤမ့ၢ်ဂ့ၤ သ့ၣ်တဖၣ်န့ၣ် ကဲတၢ်ဂ့ၢ်ကီလၢပှၤကညီဖိအဂီၢ်မး. အဒိပှၤကညီဖိန့ၣ် အစှၤကတၢၢ်န့ၣ် နမ့ၢ် နပှ့ၤကဘီယူၤမ့ၢ်တန့ၢ်ဘၣ်ဆၣ်သနာ်က့ ဆါမ့ၢ်တန့ၢ်ဘၣ်ဆၣ်သနာ်က့န့ၣ် အစှၤကတၢၢ်လၢနတၢ်ခွဲးတၢ်ယာ်မ့ၢ်အိၣ်လၢနကပှ့ၤဝဲဒၣ်ကျိခးကဘီယူၤမ့ၢ်ဂ့ၤ ပှၤထံဂၤကီၢ်တဘ့ၣ် ထံဂၤကီၢ်ဂၤတၢ်ခွဲးတၢ်ယာ်မ့ၢ်အိၣ်လၢ အကဆါန့ၢ်နကျိခးကဘီယူၤမ့ၢ်ဂ့ၤန့ၣ် လၢပှၤကညီအဂီၢ်တၢ်ဂ့ၢ်ကီတအိၣ်လၢၤဘၣ်. အဃိန့ၣ် အဝဲန့ၣ်တၢ်ဂ့ၢ်တဲထီဘိလီၤ. တၢ်ဂ့ၢ်ကီလၢကဘၣ်ကွၢ်ဆၢၣ်မဲာ်လၢပယီၤခးပှၤကညီခဲန့ၣ် လၢဘၣ်ဃးလၢကဘီယူၤတၢ်ဂ့ၢ်လီၤ. ကဘီယူၤန့ၣ် မ့ၢ်ပှၤသုးဖိန့ၣ် အလဲၤခးပယီၤဝဲကံလီၤ. တၢ်ဂ့ၢ်ကီန့ၣ် တအိၣ်ဘၣ်နာ်လၢကမျၢၢ်သ့ၣ်တဖၣ် ဒူသဝီသ့ၣ်တဖၣ်န့ၣ် ပယီၤန့ၣ်မၤဝဲယါန့ၣ် ပယီၤအီၤဒ်န့ၣ် အဝဲတမၤဒ်သိးပှၤဂၤဘၣ်. ပယီၤန့ၣ် မ့ၢ်ချုးနဆီဒၣ်လဲာ်မး မၤသံနဆီဒံး, တလိၣ်တဲလၢနဖိနမါအဂၤဘၣ်. မ့ၢ်ချုးလၢနဆီမးန့ၣ် ကမၤသံနဆီဒံး အဃိန့ၣ်တၢ်ကီ အဒိ အဂၤတမံၤအီၤဒ်ဒီး ပှၤတနီၤန့ၣ် တဲဆါဝဲဒၣ် BGF လဲၤလူၤ တဲဆါဝဲဒူၣ်လဲၤလူၤလီၤ. နာ်အံၤန့ၣ် ပှၤလၢအတဲဆါတၢ်ဒူၣ်အီၤဒ်န့ၣ် အတအိၣ်လၢကျိဖျီခိၣ်ထီးဘၣ်ဒီး အတဲဆါဝဲလီၤမး. အမ့ၢ်အိၣ်လၢကျိဖျီခိၣ်ထီးဒီး ယဆိကမိၣ်န့ၣ် အကဆိကမိၣ်ဝဲတမံၤမး. မ့ၢ်မ့ၢ်လဲၣ် တၢ်လၢပယီၤန့ၣ် အတကဲဝဲဒၣ် နပှၤကလုာ်ဘၣ် အတကဲဝဲဒၣ်နမိၢ်နပၢ်ဘၣ်. မ့ၢ်အခီမီန့ၣ် တုၤလၢနမ့ၢ်ခးလံလီၤန့ၣ် အဝဲကခးနၤလီၤ. အဝဲနဖိနမါ နကျီၢ်နပနၢ် နထိၣ်တဆီဝဲတဒွးဘၣ်. အဃိန့ၣ်ဒီး နအိၣ်လၢကျိဖျီခိၣ်ထီးအဃိန့ၣ် နကဘၣ်ဒီသးသ့သ့ဘၣ်ဘၣ်လီၤ. မ့ၢ်ဧါ. အဃိန့ၣ် ပယီၤတတုၤလၢ ဟဲလၢကစၢ်မ့ၢ်တဖျိဘၣ် ဟဲလၢကဘီယူၤလီၤ. အဃိန့ၣ် ပှၤဝဲဒၣ် လီၤဆီဒၣ်တၢ်လၢ DKBA ကၢ်သိးလၢ DKBA မ့ၢ်ဂ့ၤ BGF မ့ၢ်ဂ့ၤ DKBA မ့ၢ်ဂ့ၤ PC မ့ၢ်န့ၣ် အါတက့ၢ်လၢ ပှၤသ့ၣ်တဖၣ်အိၣ်ဒၣ်လၢကီၢ်သူလ့ၤပူၤလီၤ. အိၣ်ဒီးဟံၣ်ဖိဃီဖိ အိၣ်ဒီးဘူးတံၢ်ဆွေမျိုး အိၣ်ဒီးအဖိအမါလီၤမ့ၢ်ဧါ. အကစၢ်စံၣ်မ့ၢ်ပူၤန့ၣ် အဖိအမါန့ၣ် စံၣ်တပူၤ ပယီၤကမၤလီၤ. အဝဲဒၣ်သ့ၣ်တဖၣ်န့ၣ် ပဘၣ်နၢ်ပၢၢ် အတဒ်သိးသိးလၢ KNU KNU အီၤဒုန့ၣ် အခိၣ်နၢ်ဒိၣ်ထီသ့ၣ်တဖၣ်န့ၣ် အါတက့ၢ်အိၣ်လၢယိၤကီၢ်ပူၤလီၤ. တၢ်ဒုးမ့ၢ်ကဲနာ်က့ တၢ်ဂ့ၢ်ကီတအိၣ်ဘၣ် အဂီၢ်တအိၣ်ဘၣ်လၢအဒံၣ်အဖိအဖိမါအဂီၢ်န့ၣ် နလၢ KNDO ဒီး KNLA န့ၣ် အဂီၢ်န့ၣ်နး KNLA KNDO အဂီၢ်န့ၣ်နးယဲလဲၣ်န့ၣ် တၢ်ဒုးမ့ၢ်ကဲထီၣ်ဒီးဒံၣ်အဖိအဖိမါဘၣ်စံၣ် တဘျီတခီၣ်ဒီး ကဲတၢ်ကီတၢ်ခဲဒီဒူၣ်လီၤ ဒီးပှၤဒူဖိတဘီအဂီၢ်န့ၣ် မ့မ့ၢ်လၢ KNU အီၤဒီး အါတက့ၢ်လၢအိၣ်လၢမဲၢ်ဆီးအဃိန့ၣ်ဒီး တၢ်ဂ့ၢ်ကီလၢအဂီၢ်န့ၣ် တအိၣ်ဒိၣ်ဒိၣ်ဘၣ်. မ့ၢ်လဲၣ် အဝဲန့ၣ် order လီၤတၢ်ကလုၢ်နာ်က့န့ၣ် order လီၤဝဲပဝဲတၢ်နအိၣ်လၢမဲၢ်ဆီးလီၤ. ပဝဲပှၤမ့ၢ်အိၣ်လၢမဲၢ်ဆီးတနီၤ order တၢ်ကလုၢ်အိၣ်လၢကီၢ်ချၢနီၢ်ဆိဒံး မ့ၢ်ဒ်သိးလၢ NUG ဖှဲးရဲၣ်န့ၣ် order တၢ်ကလုၢ်အိၣ်လၢကီၢ်ချၢ အဝဲန့ၣ်မး အဝဲန့ၣ်တၢ်အိၣ်သးန့ၣ်လၢယဲန့ၣ်မး ဒီးပှၤလၢတဒူၣ်ဟီမး ပှၤလၢတဒူၣ်ဟီန့ၣ် ပှၤကညီ ပၣ်တံၣ်လၢအအိၣ်လၢမၤဝဲဒၣ်ပယီၤထံရူၢ်ကီၢ်သဲးဒူၣ် ပှၤကညီဖိတတဲနါစိၤဂ့ၢ်ကျိၤဘၣ်. အဃိန့ၣ် သုကတဲဆါ BGF အလီၢ်န့ၣ် သုကဘၣ်ကွၢ်ပှၤလၢတဒူၣ်ယဲ ပှၤတဒူၣ်ကဲဝဲကမျၢၢ်ပၣ်တံၣ် အဝဲအမၤပယီၤထံရူၢ်ကီၢ်သဲးသ့ၣ်တဖၣ်အံၤန့ၣ် သုဘၣ်ကွၢ်ယဲမးလၢ ပှၤတဒူၣ်အံၤမၤတၢ်လၢပယီၤပဒိၣ်ကျါ ပယီၤသုးကျါလိၤလိၤလီၤ ပှၤဒူၣ်အံၤ အဝဲန့ၣ် ပှၤဒူၣ်ကိးလီၤဝဲကိးလၢ full integration တၢ်ဒူၣ်အံၤန့ၣ် ပှၤလၢ full integration တဒူၣ်အံၤန့ၣ် သုဘၣ်သ့ၣ်ညါယဲမး ခီမီန့ၣ် အဝဲန့ၣ် full integration ကိးလီၤကိးလၢ full integration လၢညါန့ၣ် ယပျးတဘျီဝံၤလံ. အဃိန့ၣ်ဒီး DKBA ပှၤတဒူၣ်အံၤ KNLA န့ၣ် တမ့ၢ် full integration ဘၣ် ပှၤဒူၣ်အံၤ လၢတၢ်အိၣ်သးဖီခိၣ်ဘၣ်မၤသကိးဝဲလီၤ ပယီၤန့ၣ် အခီမီအကျိခးကဘီယူၤမ့ၢ်အိၣ် ကဘီယူၤမ့ၢ်အိၣ် ပယီၤန့ၣ် အတပာ်မံဝဲဘၣ် ယတဲသု နဘၣ်နၢ်ပၢၢ်စၢၤမး နလၢပှၤတဒူၣ်အီၤဒုန့ၣ် ပမ့ၢ်တဲလဲၣ် ခီဖျိလၢအဝဲနုာ်လၢ full integration, full integration ပှၤတတဲဂ့ၢ်ဘၣ် full integration နပှၤတဒူၣ်အီၤဒုတနီၤနီၤဒုတၢ်လဲၤတဘၣ်က့ၤတဘၣ်ဘၣ်ဒီး နအိၣ်လၢပယီၤကီၢ်ဒီး နမၤတသ့နီတမံၤအဃိဒီး ပှၤအိၣ်ဒီး party နဘၣ်တူၢ်ထီၣ်န party န့ၣ် အဝဲန့ၣ် အဝဲန့ၣ်မ့ၢ်တၢ်တခါလၢပှၤကညီဖိန့ၣ် ကဘၣ်ပာ် ခီမီန့ၣ် ပှၤတဲဆါ သုတဲဆါ BGF DKBA န့ၣ် သုကဘၣ်ကွၢ်ပှၤလၢဒူၣ်အီၤန့ၣ် အမၤပယီၤထံရူၢ်ကီၢ်သဲးလိၤလိၤလီၤ ပှၤဒူၣ်အံၤန့ၣ် အဝဲန့ၣ်နာ်က့န့ၣ် တဘျီတခီၣ်ဒ်န့ၣ် အလီၤဆိကမိၣ်ယ့ၢ်မး ယဲပှၤမၤန့ၣ် ပှၤကညီဖိန့ၣ် တချုးလၢပတဲဆါလိာ်သးန့ၣ် ဘၣ်ကွၢ်ယ့ၢ်မးနီၤ. ဒီးခဲခဲအိၣ်ဒၣ်လၢ KTLA တဒူၣ်လီၤ. KTLA တဒူၣ်အီၤဒီး အဝဲသူၣ်ထီၣ်ဝဲဒၣ် အပဒိၣ်တဒူၣ်လီၤ. အပဒိၣ်တဒူၣ်အီၤအိၣ်လၢကလံၤကျါ အဃိန့ၣ်ဒီး တၢ်တၢ်နါတချုးယ့ၢ်လီၤ. နာ်က့အီၤဒုဒီး KTLA အီၤဒု ခီဖျိလၢအပီၣ်ထီၣ်သီဒီး တၢ်လီၢ်တၢ်ကျဲတအိၣ်ယ့ၢ်ဘၣ်. အဃိဒီးပှၤတဟ့ၣ်အီၤတၢ်လီၢ်တၢ်ကျဲယ့ၢ်ဘၣ်. နာ်က့ပှၤမ့ၢ်ဆီၣ်ထွဲမၤ ဆီၣ်ထွဲဖဲအကိးဒူၣ်ဒဲးဒုး ဘၣ်သ့ၣ်တၢ်ဆီတလဲအိၣ်သ့က့ၤမး. အဒိ KNU KNLA ပှၤသ့ၣ်တဖၣ်မ့ၢ်ဆီၣ်ထွဲဝဲဒၣ် KTLA လၢကသူၣ်ထီၣ်ကီၢ်သူလ့ၤပဒိၣ်ပြၣ်န့ၣ်ဒုး ဘၣ်သ့ၣ်တၢ်ဆီတလဲအိၣ်သ့က့ၤမးယဲန့ၣ်ဧါ. နာ်က့ခဲခဲအီၤဒုး ပှၤတဆီၣ်ထွဲဘၣ်လီၤန့ၣ် ပှၤတြီဖဲဒံး ဒီးပှၤထီဒါဖဲဒံး. အဃိန့ၣ်ဒီး အကဲထီၣ်တၢ်ကီတၢ်ခဲဖးဒိၣ်မး. အဝဲန့ၣ် တမ့ၢ်တၢ်လၢအညီနီတခါဘၣ်. နာ်က့အီၤဒုဒီး ပှၤလၢအဂံၢ်ဘါဆူၣ် ပှၤလၢအလဲၤအိၣ်ဒၣ်စိမးဒိၣ်ကတၢၢ်ဒုး KNU လီၤမး. KNU အီၤဒုး ပှၤမ့ၢ်တဲလၢသူၣ်ထီၣ်ကီၢ်သူလ့ၤပဒိၣ်အီၤဒုး တသူၣ်ထီၣ်ဝဲဒီး အကလဲၤသူၣ်ထီၣ်လၢအဝဲဒၣ် အကလဲၤသူၣ်ထီၣ်ကီၢ်သူလ့ၤပဒိၣ်ခါန့ၣ် လၢ federal လၢတၢ်အိၣ်ဃုာ်အီၣ်ဃုာ်ဒီး အဝဲကီၢ်ပယီၤ အဝဲဒၣ်ကီၢ်သူလ့ၤပဒိၣ်အီၤဒီး တၢ်န့ၣ်လဲၤတက့ၢ်ဒၣ်ယဲအဃိန့ၣ်ဒီး တၢ်အိၣ်သးဒီး ကဘၣ်တကၠိၢ်ဖိဒံးမး ယဆိကမိၣ် မ့ၢ်ကကတၢၢ်ယၤလဲၣ်ဒ်ကတဲဒၣ် အနာ်တမံၤတမံၤဂ့ၤ ပှၤကညီဖိမ့ၢ်တလဲၤဆူထံသဘျ့ကီၢ်သဘျ့ဘၣ် မ့ၢ်တသူၣ်ထီၣ်ကီၢ်သူလ့ၤပဒိၣ်ဘၣ်ဒီး ဒ်သိးယတဲလၢအပူၤကွံာ်လီၤ. လၢခံကတၢၢ်ဒီးပှၤကလီၤဘှံးလီၤဘှါလီၤဒီး တဂၤတဂၤကလီၤစှၤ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 လီၤ. ခီမီန့ၣ်ဒီး လၢ KTLA KNU KNLA နာ်က့န့ၣ် ခါဆူညါန့ၣ် အကအါထီၣ်ဂီၢ်တအိၣ်ဘၣ် အိၣ်လၢကလီၤစှၤလီၤ. ဒီးပနၢ်ဟူဘၣ်တၢ်ကစီၣ်ခဲခဲအံၤန့ၣ်လၢ ပှၤတနီၤနီၤလၢကအိၣ်ဆၢထၢၣ်က့ၤယၤလၢ KNLA ကျါဒၣ်လဲာ်န့ၣ် KNLA ကျါန့ၣ် ပှၤတနီၤန့ၣ် ကအိၣ်ဆၢထၢၣ်က့ၤဒ်သိး သုးသဘျ့လီၤမး. အဝဲဒၣ်သုးသဘျ့စံးဒၣ်န့ၣ် တခးပှၤနီတဂၤလီၤ. တခးပယီၤဘၣ် တခး BGF ဘၣ်. မ့ၢ်န့ၣ် ပှၤမ့ၢ်ဟဲခးဒီးကခးယံၤ ပှၤမ့ၢ်တဟဲခးဘၣ် တခးဘၣ်လၢၤဘၣ်. ခီမီကအိၣ်က့ၤလၢကစၢ်ကျီၢ်ကစၢ်ကျါမး. ခဲခဲန့ၣ် ပနၢ်ဟူဘၣ်ဒီးကယီကယီလၢ KNLA န့ၣ် ကကဲထီၣ်က့ၤဝဲဒၣ် အဝဲဒၣ်သုးလၢအသဘျ့န့ၣ် ခဲအံၤအိၣ်ထီၣ်လံမးခဲန့ၣ်. ခီမီန့ၣ် ကအိၣ်က့ၤလၢကစၢ်ကျီၢ်ကစၢ်ကျါလီၤ. နာ်က့ကျိဒုးတတၢၢ်ကွံာ်ဝဲဘၣ်. ကျိဒုးတတၢၢ်ကွံာ်ဝဲဘၣ်. အိၣ်ဒီးကစၢ်ကျီၢ်ကစၢ်ကျါ ပှၤမ့ၢ်ခးဘၣ်ဒီးခးလီၤ. KNLA လၢအဂၤမ့ၢ်ခးလီၤ သ့ၣ်ကခးဝဲက့လီၤ တဲဝဲဒၣ်. န KNLA လၢအဂၤမ့ၢ်တခးဝဲဒီးတခးဝဲက့ဘၣ် အိၣ်လၢကျိ DKBA မ့ၢ်ခးဒီးကခး, BGF မ့ၢ်ခးဒီးကခး, ပယီၤမ့ၢ်ခးဒီးကခးလီၤ. ပှၤမ့ၢ်တခးနီတဂၤဘၣ် တခးဘၣ်နီတဂၤယ့ဘၣ်. အဃိန့ၣ် ခဲခဲန့ၣ် စးထီၣ်အိၣ်ထီၣ်လံမး. နာ်က့န့ၣ် သီၣ်ထီၣ်ကဒုကယီၢ်လံမး. န ပကဘၣ်ခိးကွၢ်တခါဆူညါ မ့ၢ်အမိၢ်လံၤမိၢ်ပှၢ်ကဖျါဒီးပတဲတဘၣ်ဘၣ်. အဝဲန့ၣ်ကနၣ်ပၠးကွၢ်မးနီၤ ပှၤကညီတၢ်အိၣ်သး အဝဲန့ၣ် တနံၤညါဒ်အဲၣ်ဒိးဟ့ၣ်ခီနီၤသုပှဲၤအံၤလီၤ. ပှၤကညီဖိဒိကနၣ်တၢ်ဖိကိးဂၤဒဲးဧၢ, ဆၢမုၢ်လၢ်လၢသု မၤန့ၢ်အီၣ်ကဲပူၤဒုၣ်ပူၤဒါ ဒီးစံးဘျုးစံးဖှိၣ်ဘၣ်သုယဲ လၢသုဒိကနၣ်အံၤန့ၣ် သုဒိကနၣ်အိၣ်ဒံးမးနီၤ. သုကနၣ်မ့ၢ်အိၣ်ဒံးန့ၣ် တဲမုာ်ဒံး, ဒ်ပှၤကနၣ်မ့ၢ်တအိၣ်ဘၣ်လီၤဒီး တဲတကဲလၢၤယဲဘၣ် ဘၣ်ဃးထံဂ့ၢ်ကီၢ်ဂ့ၢ် တၢ်ဂ့ၢ်တၢ်ကျိၤလၢတဲသုသ့ၣ်တဖၣ်ဒီး ပမ့ၢ်တဲအီၤလၢလီၤတံၢ်လီၤဆဲးဒီး တံၢ်တၢ်ဘၣ်ယဲကံ တၢ်နဘၣ်မၤလိနဘၣ်ဖးလံာ်ဖးလဲၢ်ရၣ်မးနီၤ. နာ်က့ဒီး အိၣ်ဒၣ်ယတဲပၠးသုလၢအဖုၣ်လီၤ. အဃိန့ၣ်ဒီး ယဆၢမုၢ်လၢ်လၢ သုကမၤန့ၢ်တၢ်တမံၤမံၤမးနီၤ. တၢ်ဘျုးလီၤ.